ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မး လၢပမံဘၣ် ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ယွၤဘျုးဖှိၣ်အသီသ့ၣ်တဖၣ် လၢပဂီၢ် ကတဲာ်ကတီၤအသးလၢလၢပှဲၤပှဲၤ, အဘျုးအဖှိၣ် တမ့ၢ်အလီၢ်လံၤဘၣ်. အဘျုးအဖှိၣ်အသီ လၢယွၤကတဲာ်ကတီၤန့ၢ်ပှၤ, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒ်န့ၣ်အသိး ပစံးဘျုးကစၢ်ယွၤ ဒိၣ်ဒိၣ်အါအါ လၢကစၢ်ယွၤအတၢ်လၢတၢ်ပှဲၤသ့ၣ်တဖၣ် လၢပဒိးန့ၢ်အီၤ လၢပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်အပူၤအဃိဒီး, မုၢ်တဂီၤအံၤ တၢ်အဆိကတၢၢ် လၢပကမၤအီၤ, ပကမၤအီၤန့ၣ်မ့ၢ်ဒၣ် ပကဟ့ၣ်သကိး တၢ်လၤကပီၤဆူပကစၢ်အအိၣ်, ခီဖျိလၢတၢ်ကတိၤလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလီၤ. ပဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ် လၢ live program သ့ၣ်တဖၣ် မ့ၢ်ပပာ်သူၣ်ပာ်သးတပာ်သူၣ်ပာ်သးတသ့ၣ်ညါဘၣ်. တနံၤညါအံၤ 26 သီတီတီန့ၣ် ပ live program ဖိအံၤ ကစၢ်ယွၤဆှၢခီဖျိပှၤ, ကစၢ်ယွၤအိၣ်ဒီးပှၤ, ပစးထီၣ်ဘၣ်အီၤ, ဒီးတုၤလၢခဲအံၤန့ၣ် ပှဲၤဝဲဒၣ်တနံၤတီတီ, ဒီးတနံၤညါအံၤစ့ၢ်ကီး ပအိၣ်ဒီးတၢ်ဆိၣ်ဂ့ၤ ဒီကထြၢလိာ်အသး, တၢ်ဆိၣ်ဂ့ၤ ပကတဲလၢယွၤအတၢ်ဆိၣ်ဂ့ၤလၢအဘၣ်ပှၤအါမးန့ၣ်လီၤ. ထါသးဝံၣ် 46 လၢပကသးဝံၣ်အီၤစ့ၢ်ကီး မ့ၢ်ဒၣ်ယွၤအဘျုးလီၤ. ပၢ်ကစၢ်အဘျုးအဖှိၣ်, ဒီးတနံၤညါအံၤ live program ခဲလၢာ်ခဲဆ့စ့ၢ်ကီး ပှဲၤထီၣ်ဝဲဒၣ်တနံၤ, ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢမၤသကိးတၢ်, နမၤတဂၤတသ့ဘၣ်နၤဧၢ, နကဒိ camera, နကဖီၣ်စဲး, နကဝဲထီၣ်ဒ့တၢ်, နကဟ့ၣ်တၢ်ကစီၣ်, နကဆဲးထၢၣ်သးဝံၣ်တၢ်တသ့ဘၣ်. ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤ ယွၤအပှၤမၤသကိးတၢ်သ့ၣ်တဖၣ် လၢအလီၢ်အကျဲအသနာ်ဝဲ, ပှၤတနီၤနီၤဟ့ၣ်လီၤတၢ်ဘၣ်မုာ်မၤတီၤ လၢပကဆိးကါအီၤ လၢတၢ်ပီးတၢ်လီအပှ့ၤကလံၤမ့ၢ်ဂ့ၤ, ဒ်န့ၣ်အသိး connection အပှ့ၤသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး တၢ်လၢအလိၤသ့ၣ်တဖၣ်အဂီၢ်, ပှၤလၢမၤသကိးတၢ်သ့ၣ်တဖၣ် တၢ်ဘျုးဒိၣ်မးလီၤ. ပှၤလၢမၤသကိးတၢ် လၢဟ့ၣ်လီၤအသးလၢတၢ်ဖီၣ်စဲးဖီၣ်ခး တၢ်ဒိ camera တၢ်ဒ့တၢ်အူသ့ၣ်တဖၣ် တၢ်ဘျုးဒိၣ်မးလီၤ. ဒီးတနံၤညါအံၤစ့ၢ်ကီး ပစံးဘျုးက့ၤ ကစၢ်ယွၤ လၢကစၢ်ယွၤကတဲာ်ကတီၤန့ၢ်ပှၤ, ပသရၣ်ဒိၣ် လၢအမ့ၢ်ဝဲဒၣ်ပသရၣ်ဒိၣ်က့ၤဖး လၢတနံၤညါအံၤဟဲဒီးအိၣ်သကိးပှၤ, အအံၤမ့ၢ်ဝဲဒၣ်တၢ်ဆိၣ်ဂ့ၤဖးဒိၣ်လၢပဝဲဒၣ်သ့ၣ်တဖၣ်အဂီၢ် ခဲကလၢတၢ်ထုကဖၣ်အဆၢကတီၢ်ဒုန့ၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲ ကဘါထုကဖၣ်ဆၢဂ့ၤဆၢဝါအဃိဒီး ပစံးဘျုးက့ၤကစၢ်လီၤ. တၢ်လၤကပီၤကြၢးဒီးယွၤ လၢအမူဝဲတဂၤ, အဃိသတးဒီး ပကဘၣ်ဟ့ၣ်စဲဃဲးတၢ်လၤကပီၤဆူပကစၢ်အအိၣ်န့ၣ်လီၤ. တနံၤညါအံၤဒုး မုၢ်နံၤသးခုလၢပဝဲဒၣ်သ့ၣ်တဖၣ်အဂီၢ်လီၤ. အဃိသတးဒီး ပဆၢဂ့ၤဆၢဝါလိာ်ပသး, ပဆၢဂ့ၤဆၢဝါဘၣ်ယွၤအပှၤဂီၢ်မုၢ်ကိးဂၤဒဲး, ပှၤလၢဘူၣ်သကိးဘါသကိးတၢ်လၢဖဲအံၤ, လၢထံဂၤကီၢ်ဂၤလၢတၢ်လီၢ်ကိးတီၤဒဲး, ပဘါသကိးဘၣ်တၢ်လၢ universal, အဃိဒီးပစံးဘျုးက့ၤကစၢ်လီၤ. ပဆၢဂ့ၤဆၢဝါလိာ်ပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပတၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်သနာ်က့ ပမ့ၢ်တၢ်ဒ်သိးသိးလၢခရံာ်ကစၢ်အပူၤန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါလိာ်ပသး မ်ယွၤလၢအမူဝဲတဂၤ အတၢ်အဲၣ် အဘျုးထူးဖှိၣ်တီၤ တၢ်ဆိၣ်ဂ့ၤဆိၣ်ဝါ တၢ်ဃူတၢ်ဖိး တၢ်မုာ်တၢ်ခုၣ်အလၢအပှဲၤ ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲး, စးထီၣ်လၢပဟံၣ်ဖိဃီဖိအဒိၣ်ကတၢၢ် အသးပှၢ်ကတၢၢ် တုၤလီၤလၢအဆံးကတၢၢ်တဂၤအလိၤ ထူထူတီၤတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါလၢအစိန့ၣ်လီၤ. အဃိသတးန့ၣ်ဒီး အခဲအံၤစ့ၢ်ကီး ပကစးထီၣ် ပတၢ်ဘူၣ်တၢ်ဘါအံၤဒီး ကစၢ်ယွၤ ပကကွဲမုာ်ကစၢ်ယွၤ ဒိအါလီၤက့ၤတၢ်ဆၢကတီၢ်လၢကစၢ်ယွၤအစုပူၤ မ့ၢ်ဝံၤန့ၣ်ဒီး ပကနၢ်ဟူဘၣ် တၢ်သးဝံၣ်တယုၢ် လၢအမ့ၢ်ဝဲဒၣ် ကွၢ်တရံးက့ၤပတၢ်အိၣ်မူ, ကွၢ်တရံးက့ၤပတၢ်လဲၤခီဖျိ, စံးဘျုးကစၢ်ယွၤ, သ့ၣ်ညါလၢကစၢ်ယွၤအိၣ်ဒီးပှၤ ထီဘိတဘိယူၢ်ဃီလၢပတၢ်အိၣ်မူအပူၤန့ၣ်တက့ၢ်. ပကနၢ်ဟူဘၣ်တၢ်သးဝံၣ်ဖိတယုၢ်န့ၣ်လီၤ. ပဘါထုကဖၣ် စံးဘျုးက့ၤနၤလီၤ တၢ်အဲၣ်ပပၢ်သးဘိယွၤဧၢ, နမ့ၢ်ကစၢ်လၢတီဒီးအကလုာ်န့ၣ်လီၤ. နမ့ၢ်ကစၢ်လၢဂၢၢ်ကျၢၤဝဲ, မ့ၢ်ကစၢ်လၢလၢပှဲၤဒီးစိဒိၣ်ကမီၤထီန့ၣ်လီၤ. နအၢၣ်လီၤတၢ်ဒီးပှၤ, နကလုၢ်ကထါအိၣ်ဝဲဒၣ်, လၢနကလဲၤတၢ်ဒီးပဝဲဒၣ်သ့ၣ်တဖၣ်လၢပမုၢ်နံၤမုၢ်သီ ပတၢ်လဲၤခီဖျိပူၤအသိးန့ၣ်ဒီး, တနံၤညါအံၤကစၢ်ဧၢ, နလဲၤတၢ်ဒီးပှၤတကးဒံးဘၣ်, နအံးထွဲကွၢ်ထွဲပှၤ လၢအမဲာ်ညါန့ၣ်ဒီး, နတၢ်ဆိၣ်ဂ့ၤသ့ၣ်တဖၣ်အံၤ လၢပဂီၢ်လၢပှဲၤဒိၣ်မးအဃိဒီးတၢ်ဘျုးလီၤ. အဒိၣ်ကတၢၢ်တမံၤ, ပစံးဘျုးကစၢ်ယွၤလၢ ပအိၣ်ဒီးယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢ ကစၢ်ကတဲာ်ကတီၤန့ၢ်ပှၤ လၢတနံၤဘၣ်တနံၤ တသီဘၣ်တသီ လၢတဂီၤဘၣ်တဂီၤ, ပနၢ်ဟူဘၣ်, ဒီးပအီၣ်ဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးမ့ၢ်တၢ်လၢတၢ်ပှဲၤဒိၣ်မး, အဒိၣ်ကတၢၢ်ကစၢ်သးဘိယွၤဧၢ, ပအိၣ်မူဘၣ်ဒံး ခီဖျိလၢကစၢ်အကလုၢ်ကထါ သိၣ်လိနဲၣ်ပှၤအသိးအဃိဒီးတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, မ်ကစၢ်မံၤဘၣ်တၢ်စံးထီၣ်ပတြၢၤတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. မုၢ်တဂီၤအံၤ ပတၢ်ဟဲသုးဘူးပသးဆူကစၢ်ခီၣ်ထံးမဲာ်ညါလၢဆၢကတီၢ်နၣ်ရံၣ်ခဲအံၤ, ပဝဲတဂၤဘၣ်တဂၤစုာ်စုာ် ပအိၣ်ဒီးတၢ်လၢအလိၤသ့ၣ်တဖၣ်, တၢ်မုၢ်လၢ်ကွၢ်စိသ့ၣ်တဖၣ်, ဒ်န့ၣ်အသိး ပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်, ပတၢ်ဂ့ၢ်ကီသ့ၣ်တဖၣ်, ဒီးတၢ်လၢပကွၢ်ဆၢၣ်မဲာ်အီၤသ့ၣ်တဖၣ်, ယွၤပကစၢ်ဧၢ, ပပာ်ထီၣ်အဆိလၢကစၢ်သးဘိယွၤအစုပူၤန့ၣ်လီၤ. တၢ်သ့ၣ်တဖၣ်အံၤ တမ့ၢ်အတၢ်လၢ မၤယံၤပှၤ မၤဘူၣ်ပှၤဒီးကစၢ်ယွၤဘၣ်. မ့မ့ၢ်တခီ တၢ်သ့ၣ်တဖၣ်အံၤ မ့ၢ်တၢ်လၢမၤယံၤပှၤဒီး ပတၢ်ရ့လိာ်သးဒီးကစၢ်ယွၤ အဃိသတးန့ၣ်ဒီး ပၢ်ယွၤဧၢ, သးကညီၤဒီးတူၢ်လိာ်ဘၣ်အီၤ. ဒ်န့ၣ်အသိး ပနီၢ်ခိနီၢ်သးခဲလၢာ်စ့ၢ်ကီး ပဟ့ၣ်လီၤက့ၤလၢကစၢ်ယွၤအစုပူၤန့ၣ်လီၤ. ဆိၣ်ဂ့ၤဒီးပၢဆှၢခူၣ်ဘံၣ်ကယာ်ဘၢပှၤကိးဂၤဒဲး, တူၢ်လိာ်က့ၤပှၤကိးဂၤဒဲး ဒ်တၢ်ဘၣ်ကစၢ်အသးဒၣ်ဝဲအသိးစ့ၢ်ကီးန့ၣ်တက့ၢ်. တနံၤညါအံၤ ကတိၤတၢ်ဒီးပဝဲယွၤအပှၤဂီၢ်မုၢ် ရှဲရှဲပျီပျီ ရှဲရှဲလဲလဲ ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူအီၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးသ့ၣ်တဖၣ်လၢကဘၣ်တၢ်စိာ်ဆှၢထီၣ်အီၤ ကမ့ၢ်ဒၣ်ဝဲတၢ်ဘၣ်ကစၢ်အသး တၢ်သူၣ်ဝံၣ်သးဆၢ စံးထီၣ်ပတြၢၤမၤလၤကပီၤကစၢ်ယွၤစ့ၢ်ကီး တူၢ်လိာ်ဘၣ်အီၤ ဒီးပတၢ်ဘူၣ်တၢ်ဘါအံၤ ကမ့ၢ်ဒၣ်ဝဲတၢ်လုၢ်မူစီဆှံ လၢထုးထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါသ့မၤစၢၤန့ၣ်တက့ၢ်. ပဟ့ၣ်လီၤအးလီၤက့ၤ ပဝဲယွၤပှၤဂီၢ်မုၢ်ကိးဂၤဒဲးလၢပကမၤသကိးတၢ်, ပဟ့ၣ်လီၤအးလီၤက့ၤ စဲးဖီကဟၣ်တၢ်ပီးတၢ်လီသ့ၣ်တဖၣ်, ပဟ့ၣ်လီၤအးလီၤက့ၤ တၢ်ဆၢကတီၢ်တၢ်ခဲလၢာ်လၢယွၤအစုပူၤန့ၣ်လီၤ. မ်ကမ့ၢ်ဒၣ်ဝဲလၢယွၤအလၤကပီၤသ့အီၤဆိၣ်ဂ့ၤန့ၣ်တက့ၢ်. တၢ်ဂ့ၤတၢ်ဝါ တၢ်စီတၢ်ဆှံတအိၣ်နီတမံၤဘၣ်. တၢ်လၢတပှဲၤအိၣ်ဒီးပဝဲဒၣ်သ့ၣ်တဖၣ်အါမး, ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ပဃ့သကွံာ်ညါကိးထီၣ်တၢ်ခဲလၢာ်သ့ၣ်တဖၣ်အံၤန့ၣ်ဒီး ပဒိးသန့ၤအီၤခီဖျိထဲဒၣ်လၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိ ပဃ့နၤ, ပစံးဘျုးက့ၤနၤဒီးပကွဲမုာ်နၤ, ပဒိးအးလီၤက့ၤတၢ်အိၣ်မူတၢ်ဆၢထၢၣ်လၢပှဲၤလၢယွၤအလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ် ထါသးဝံၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤ, တနံၤညါအံၤ ပကဂံၢ်ထီၣ်က့ၤကစၢ်ယွၤအဘျုး, ထါသးဝံၣ်အသီနီၣ်ဂံၢ် 46, ထါသးဝံၣ်အသီနီၣ်ဂံၢ် 46, ခိၣ်တီလၢအမ့ၢ်ဝဲဒၣ်ယွၤအဘျုးန့ၣ်လီၤ. အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်တက့ၢ်. ပၢ်ကစၢ်အဘျုးအဖှိၣ် မ့ၢ်အအါမုၢ်မုၢ်ဒိၣ်ဒိၣ်, ကစၢ်သးဘိအဘျုးအဖှိၣ်န့ၣ် စံးဒိးလဲၤပတဲတသ့, စံးဒိးလဲၤပတဲတသ့, ပၢ်အဘျုးအဖှိၣ်ဒိၣ်မး, စံးဒိးလဲၤပတဲတဘၣ်, ယွၤအဘျုးအဖှိၣ်ဒိၣ်ဝဲသၢ, တဲတသ့ သး, ဂ့ၤပမၤက့ၤယွၤအတၢ်, ဂ့ၤပဖိယွၤကျဲန့ၣ်ဒီး, တုၤပတုၤအမဲာ်ညါလီၤ. တုၤပတုၤအမဲာ်ညါလီၤ. ယွၤအကလုၢ်ကထါ တၢ်မ့ၢ်တၢ်တီတတီၤ, ဒ်ပသရၣ်ဒိၣ်လၢခံခီဟ့ၣ်နီၤပှၤလၢမုၢ်တဂီၤအံၤဃုထၢတ့ၢ်လံဝဲဒၣ်အသိးန့ၣ်ဒီး, ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤယုၢ် 103 အဆၢဖိ 1 ဒီး 2 န့ၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 1 ဒီး 2 န့ၣ်လီၤ. လၢစီၤဒၤဝံး, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်နီတမံၤတဂ့ၤ. တနံၤညါအံၤတချုးလၢ ပလဲၤဒံးလၢယွၤကလုၢ်ကထါတၢ်မ့ၢ်တၢ်တီဒံးဘၣ်န့ၣ်ဒီး, လၢတၢ်ဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်လၢဘၣ်ပှၤ, တနံၤညါအံၤ ပကကွၢ်တရံးက့ၤပတၢ်အိၣ်မူတၢ်လဲၤခီဖျိ ဒီးပကစံးဘျုးစံးဖှိၣ် စံးထီၣ်ပတြၢၤသကိးကစၢ်ယွၤအဂ့ၤ အကျိၤသ့ၣ်တဖၣ်အံၤန့ၣ်ဒီး, ပကနၢ်ဟူဘၣ်အီၤခီဖျိလၢတၢ်သးဝံၣ်ဖိတယုၢ် လၢအစံးဘၣ်ပှၤ, ကွၢ်တရံးက့ၤ ဒ်မ့ၢ်ကပတဲတ့ၢ်အသိး ကွၢ်တရံးက့ၤပတၢ်လဲၤခီဖျိ စံးဘျုးကစၢ်ယွၤလၢပတၢ်အိၣ်မူ အတၢ်မၤဂ့ၤတဖၣ်မ် ပသုတသးပ့ၤနီၣ်နီတမံၤန့ၣ်တဂ့ၤ. သရၣ်ဖးဒိၣ် William Law လၢအမ့ၢ်ဒၣ်ပှၤလၢအကွဲးဝဲဒၣ် 18th century လၢအမ့ၢ် A Serious Call to a Devout and Holy Life တဲဝဲဒၣ် ပှၤစီဆှံ လၢအမံၤဟူသၣ်ဖျါလၢဟီၣ်ခိၣ်ဒီတဘ့ၣ်အံၤန့ၣ် တမ့ၢ်လၢအဝဲအတၢ်ထုကဖၣ် တမ့ၢ်စ့ၢ်ကီးလၢအဝဲဒၣ်အတၢ်ဒုၣ်တၢ်အီၣ်အဃိဘၣ်. မ့မ့ၢ်တခီ မ့ၢ်ပှၤတဂၤလၢသ့ၣ်ညါ ဒီးစံးဘျုးယွၤလၢတၢ်မၤသးခဲလၢာ်အဖီခိၣ်န့ၣ်လီၤ. တမ့ၢ်လၢအတၢ်မၤဘူၣ်မၤတီၢ်အဃိ, တမ့ၢ်စ့ၢ်ကီးလၢအတၢ်ကီၤသူၣ်ကီၤသးအဃိဘၣ်. မ့မ့ၢ်တခီ အဝဲဒၣ်မ့ၢ်ပှၤတဂၤလၢသ့ၣ်ညါဝဲဒၣ်ကစၢ်ယွၤလၢမၤဆိတၢ်လၢတၢ်ထုကဖၣ်လၢပှၤကညီဘၣ်ထွဲဒီးယွၤကသ့န့ၣ်လီၤ. တမ့ၢ်စ့ၢ်ကီးလၢအဝဲဒၣ်မၤလီၤလးတၢ်အဃိဘၣ်. တမ့ၢ်စ့ၢ်ကီးလၢအဝဲဒၣ်မ့ၢ်ခိၣ်နၢ်အဃိဘၣ်. မ့ၢ်ပှၤတဂၤလၢစံးဘျုးက့ၤယွၤလၢဟ့ၣ်အီၤသးစီဆှံအစိကမီၤလၢ ယွၤမၤတၢ်ခီဖျိလၢသးစီဆှံ ခီဖျိလၢပှၤကညီလၢမုၢ်မဆါတနံၤန့ၣ်လီၤ. အဃိတနံၤညါအံၤလၢတနံၣ် Life Program Stream တနံၣ် တၢ်စံးဘျုးစံးဖှိၣ်အံၤန့ၣ် ဒ်ပပုၢ်ဒ့ခွါသရၣ်အဝဲဒၣ်ဖးဖျါထီၣ်ဒၣ်လံာ်စီဆှံ ထါစံးထီၣ်ပတြၢၤ 103 တဲဝဲဒၣ် ယသးဧၢ, ဒီးတၢ်အိၣ်လၢယပူၤဧၢ, စံးထီၣ်ပတြၢၤမံၤစီဆှံန့ၣ်တက့ၢ်. မ်ပသုတသးပ့ၤနီၣ်, မ်ပသုတသးပ့ၤနီၣ် ကစၢ်ယွၤအဘျုးလၢအဘၣ်ပှၤတဂ့ၤ. ဖျါသးလၢလံာ်စီဆှံဒုးသ့ၣ်နီၣ်ထီၣ်က့ၤ ပှၤကညီန့ၣ်သးပ့ၤနီၣ်တၢ်သ့. တၢ်လၢပှၤကညီန့ၣ်သးပ့ၤနီၣ်တၢ်သ့မ့ၢ်စဲဃဲးန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ် တၢ်အဂၤန့ၣ်ပသးပ့ၤနီၣ်အီၤမ့ၢ်သ့ထဲလဲၣ်ထဲလဲၣ်ဘၣ်ဆၣ် မ့မ့ၢ်ကစၢ်ယွၤလၢအမၤဂ့ၤပှၤ ကိးဆၢကိးတီၤဒဲးတဂၤအံၤန့ၣ် အလီၢ်အိၣ်ဝဲဒၣ်လၢပကသ့ၣ်နီၣ်အီၤ ကိးဆၢကိးတီၤဒဲးန့ၣ်လီၤ. အဃိန့ၣ်တနံၤညါအံၤ လၢတၢ်စံးဘျုးယွၤ ဒီးပကခါထီၣ်ဝဲဒၣ်ပခီၣ်ဆူတၢ်မၤနၢၤအခီၣ်ခါအသီအဂီၢ်န့ၣ် ပအိၣ်ဒီးတၢ်ဂ့ၢ်သၢထံၣ် ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ်လီၤ. တၢ်ဂ့ၢ်တၢတထံၣ် လၢပကဟံးန့ၢ်သကိး ဒီးမၤလၤကပီၤက့ၤကစၢ်ယွၤန့ၣ် မ့ၢ်ဝဲဒၣ် တၢ်စံးထီၣ်ပတြၢၤယွၤ လၢတၢ်သးဝံၣ်အသီ လၢခီၣ်ကါဆူညါန့ၣ်လီၤ. ချီးမွမ်းခြင်းသီချင်းအသစ်ဖြင့် ဘုရားရဲ့ဂုဏ်တော်ကို ချီးမွမ်း ခြေလှမ်းအသစ်ဖြင့် ချီတက်သောခြေလှမ်း အဃိသတးန့ၣ် တနံၤညါအံၤန့ၣ် လံာ်စီဆှံစ့ၢ်ကီးသိၣ်လိပဝဲသ့ၣ်တဖၣ် မ့ၢ်တၢ်ဂ့ၢ်ဒ်န့ၣ်န့ၣ်လီၤ. လံာ်အ့းဖ့းစူးအဆၢဒိၣ် 5 အဆၢဖိ 19 န့ၣ်တဲဝဲဒၣ်ဒ်လဲၣ်, ကတိၤလိာ်သုသးလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးထါဘၣ်ဃးဒီးသးန့ၣ်, ဒီးအုၣ်ထီၣ်, ဒီးစံးထီၣ်ပတြၢၤကစၢ်ယွၤလၢသုသူၣ်ကံၢ်သးလဲတက့ၢ်. စံးထီၣ်ပတြၢၤယွၤအဘျုးအဖှိၣ်တဘိယူၢ်ဃီ လၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. တနံၤညါအံၤ လံာ်စီဆှံသိၣ်လိပှၤလိၤလိၤ လၢပကဘၣ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်အသီသ့ၣ်တဖၣ် လၢကစၢ်ယွၤမၤတၢ်လၢပဂီၢ်န့ၣ်လီၤ. တၢ်ဂ့ၢ်တခါအံၤတမ့ၢ်လၢအိၣ်လၢလံာ်စီဆှံအလီၢ်လံၤပူၤတခါ, စီဆှံအသီပူၤထဲတခါဘၣ်. လၢလံာ်စီဆှံအလီၢ်လံၤပူၤစ့ၢ်ကီး ပကထံၣ်ဘၣ်ဝဲဒၣ် စီၤဒၤဝံး ဒီးပှၤဂီၢ်မုၢ်ခဲလၢာ် ဃုာ်ဒီးပှၤလ့ၤဝံဖိ, ဃုာ်ဒီးပှၤပၢၢ်တြဲၤ, ဃုာ်ဒီးပှၤလၢအသးဝံၣ်တၢ်, ဒီးပှၤလၢအတီခိၣ်ရိၣ်မဲဝဲဒၣ်လၢတၢ်အူကွဲၤသ့ၣ်တဖၣ်အံၤန့ၣ် ပကထံၣ်ဘၣ်ဒၣ် ဖဲလံာ်တၢကွဲးနီၣ်တၢ်အဆၢဒိၣ် 16 န့ၣ် ဘၣ်ဃးဒီးတၢ်စံးထီၣ်ပတြၢၤန့ၣ် အိၣ်ဖျါဝဲဒၣ် လီၤတံၢ်လီၤဆဲးလၢပဝဲသ့ၣ်တဖၣ် ပကဟံးန့ၢ်မၤလိ ဒီးလဲၤသကိးတၢ်ဆူညါလၢတၢ်စံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်အသီန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲအံၤ ဖဲစီၤဒၤဝံး အဝဲဒၣ်မၤတၢ်လုၢ်တၢ်စံးထီၣ်ပတြၢၤန့ၣ် အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, ဖဲပကထံၣ်ဘၣ်ဝဲဒၣ် တဲဝဲဒၣ်ဒ်အံၤ, မ်ယွၤအံၣ်စရ့လးအကစၢ်န့ၣ် ဘၣ်တၢ်စံးထီၣ်ပတြၢၤအီၤအစိၤစိၤဃၣ်ဃၣ်တက့ၢ်. တနံၤညါအံၤကစၢ်ယွၤလၢအမူဝဲဒၣ် ထီဘိတဘိယူၢ်ဃီန့ၣ် လံာ်စီဆှံသိၣ်လိပှၤလၢ ဘၣ်တၢ်စံးထီၣ်ပတြၢၤအီၤအစိၤစိၤအဃၣ်ဃၣ်န့ၣ်လီၤ. ဒီးပလဲၤဝဲဒၣ်လၢအမဲရကၤသ့ၣ်နီၣ်ဒံးတၢ်လီၢ်ဝဲဒၣ်တခါ အဝဲဒၣ် အ Sunday ယါန့ၣ် ဟးဂီၤခနၣ်ခနၣ်, အ Sunday ယါန့ၣ် ဟးဂီၤထီဘိလီၤ. အဃိသတးန့ၣ် ဆဲးန့ၣ် တဲဝဲဒၣ်တမ့ၢ်ဘၣ်, ပဘီတၢ်သ့ၣ်တဖၣ်အံၤန့ၣ် ဟးဂီၤဝဲဒၣ်ချ့စ့ၣ်ထံအကၠီတိၢ်ဘၣ်. ဖဲန့ၣ်န့ၣ် အဝဲသ့ၣ်တဖၣ်တဲဝဲဒၣ် တၢ်လီၢ်တတီၤအံၤန့ၣ် အဝဲန့ၣ် အးဝဲဒၣ်တၢ်အိၣ်ဖှိၣ်တဖုဘၣ်တဖုတဖုဘၣ်တဖု ပှၤလၢအစံးထီၣ်ပတြၢၤကစၢ်ယွၤသ့ၣ်တဖၣ်န့ၣ် အဝဲန့ၣ် အခီပညီန့ၣ် ဒ်သိးပဝဲပအိၣ်ဖဲစိၤ တၢ်အိၣ်ဖှိၣ်အံၤတဖုမ့ၢ်ဝံၤန့ၣ် အန့ၣ်တဖုဟဲခီဃာ်, အအံၤတဖုမ့ၢ်ဝံၤန့ၣ် အန့ၣ်တဖုဟဲခီဃာ်, 24 နၣ်ရံၣ် တၢ်ဘါယွၤကၠိတဖျၢၣ်န့ၣ် အဝဲဒၣ် 24 နၣ်ရံၣ်စံးထီၣ်ပတြၢၤကစၢ်ယွၤ, Sunday အကလိာ်ဂီၤတပ့ၤဃာ်နီတဘျီ, တၢ်ဒ့မ့ၢ်ဝံၤတပ့ၤဃာ်နီတဘျီဘၣ်, တဖုဟဲဝံၤတဖု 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 အဃိသတးစံးထီၣ်ပတြၢၤကစၢ်အဃိသတးလၢခံ company တခါန့ၣ်သ့ၣ်ညါဝဲဒၣ် အီ ပှၤတဖုအဝဲသ့ၣ် ဒ့တၢ် 24 နၣ်ရံၣ် ကိးမုၢ်နံၤ 24/7 ကိးမုၢ်နံၤလၢတၢ်စံးထီၣ်ပတြၢၤကစၢ်ယွၤအဃိ အဝဲသ့ၣ်ဘၣ်မၤလီၤဆီန့ၢ်ဝဲဒၣ် တၢ်ဒ့အပီးအလီ အအံၤအိၣ်ဝဲဒၣ်လၢအမဲရကၤ church ကျါတဖျၢၣ်, အဝဲသ့ၣ်တဖၣ် ခံဆံ 24/7 အဝဲသ့ၣ်စံးထီၣ်ပတြၢၤကစၢ်ယွၤခီဖျိတၢ်ဒ့တၢ်အူလီၤ. တနံၤညါအံၤစ့ၢ်ကီး လံာ်စီဆှံပူၤသိၣ်လိဘၣ် စံးထီၣ်ပတြၢၤကစၢ်ယွၤအစိၤစိၤအဃၣ်ဃၣ်, မ်ပှၤဂီၢ်မုၢ်ခဲလၢာ်စံးထီၣ်ပတြၢၤအီၤ, ဒီးပှၤဂီၢ်မုၢ်သ့ၣ်တဖၣ်ဘၣ်ကိးဝဲဒၣ် အၤမ့ၣ်, အၤမ့ၣ်, အၤမ့ၣ် လၢတၢ်လၢထီၣ်ပှဲၤထီၣ်န့ၣ်လီၤ. အဂ့ၢ်ဒ်လဲၣ် ပကထံၣ်ဘၣ်ဒၣ် ပှၤနီၤဖးဝဲဒၣ် ပှၤစံးထီၣ်ပတြၢၤတၢ်သ့ၣ်တဖၣ်အံၤဖဲန့ၣ်, အဆိကတၢၢ်န့ၣ် ပကထံၣ်ဘၣ်တၢ်လၢယွၤတလါအမဲာ်ညါန့ၣ် စီၤအၤစၣ်, တၢ်လၢစီၤအၤစၣ်တမ့ၢ်ပှၤလုၢ်တၢ်အဒိၣ်အဖိခွါ, ဒီးစီၤအၤစၣ် ဒီးအဒီပုၢ်ဝဲၢ်ပှၤလ့ၤဝံဖိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် ဘၣ်ဆၢထၢၣ်လၢတလါအမဲာ်ညါ, ဒီးတနံၤဘၣ်တနံၤကိးမုၢ်နံၤဒဲးန့ၣ် အဝဲသ့ၣ်တဖၣ်ဒ်ပာ်ပနီၣ်ဃာ်ဝဲဒၣ်အသိးန့ၣ် ဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပှၤခံဖုတဖု စီၤအိးဘ့းအ့ဒိၣ်, စီၤအိးဘ့းအ့ဒိၣ်ဒ်ပသ့ၣ်ညါလီၤ. အဝဲမ့ၢ်ပှၤတဂၤလၢ ဖဲစီၤဒၤဝံးဟဲက့ၤစိာ်တလါစီဆှံဒီး ခီဖျိလၢကျီၢ် အဝဲဒၣ်မၤသရုၤတၢ်ဒီး ပှၤလုၢ်တၢ်အဒိၣ်အဖိခွါတဂၤ အဝဲဒၣ်လဲၤဖီၣ်ထီၣ်ဝဲဒၣ် တလါစီဆှံဒီး ကစၢ်ယွၤဆိၣ်အၢအီၤဒီးအဝဲဒၣ်သံ. အဃိန့ၣ် စီၤဒၤဝံးန့ၣ် လဲၤပာ်ဝဲဒၣ်လၢစီၤအိးဘ့းအ့ဒိၣ်အဟံၣ် 3 လါလီၤ. စီၤအိးဘ့းအ့ဒိၣ် လံာ်စီဆှံတဲဒၣ် ခီဖျိလၢယွၤအတလါအိၣ်ဝဲဒၣ်လၢအဟံၣ်အဃိ ဘၣ်ဆိၣ်ဂ့ၤဆိၣ်ဝါတုၤဒၣ်လၢခံစီၤပၤ ဘၣ်လဲၤဟံးက့ၤဒီးဟ့ၣ်ဝဲဒၣ်စီၤအိးဘ့းအ့ဒိၣ်အမူဒါလၢအမ့ၢ်ဒၣ်တၢ်မနုၤလဲၣ်, ပှၤပၢၤတြဲၤ ပှၤပၢၤတြဲၤစ့ၢ်ကီး ဘၣ်စံးထီၣ်ပတြၢၤကစၢ်ယွၤ, ပှၤပၢၤတြဲၤစီၤအိးဘ့းအ့ဒိၣ်ဒီး အတံၤသကိး 68 ဂၤ, အဝဲသ့ၣ်တဖၣ် ဘၣ်စံးထီၣ်ပတြၢၤကစၢ်ယွၤ, ဒီးစီၤအိးဘ့းအ့ဒိၣ်, ဒီးစီၤဃိစၤသ့ၣ်တဖၣ်န့ၣ် မ့ၢ်ပှၤပၢၤတြဲၤန့ၣ်လီၤန့ၣ် လံာ်စီဆှံတဲဝဲဒၣ်န့ၣ်လီၤ. လၢခံတဖုန့ၣ်မ့ၢ်ဒၣ် ပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ဒ်သိးတၢ်စံးထီၣ်ပတြၢၤအလုၢ်မ့ၣ်အူ သုတလီၤတူာ် သုတပံာ်အီၤန့ၣ် အဝဲသ့ၣ်တဖၣ်ဘၣ်ပာ်သူၣ်ပာ်သး လၢတၢ်စံးထီၣ်ပတြၢၤ ကိးမုၢ်နံၤ ဒီးကိးမုၢ်ဟါလီၤ. လံာ်စီဆှံတဲဒၣ်ဒ်လဲၣ်, ဒီးတၢ်လုၢ်မ့ၣ်အူအဖီခိၣ်တထံၣ်ဃီလၢဂီၤတဘျီ, ဒီးလၢဟါတဘျီ ဒ်ကယဲၢ်တၢ်လၢအကွဲးအသး လၢယွၤအတၢ်သိၣ်တၢ်သီအပူၤ လၢအမၤလိာ်အံၣ်စရ့လးလီၤ. တၢ်လုၢ်မ့ၣ်အူတပံာ်ဘၣ်. တနံၤညါအံၤ စီၤၡမူၤအ့လး ဖဲအမိၢ်လဲၤအးအီၤလၢဝံအ့လံအအိၣ်န့ၣ် တၢ်မၤလၢဘၣ်မၤခံခါ, တၢတခါန့ၣ်မ့ၢ်တၢ်ကးတံာ်တြဲၤ, ခံခါတခါန့ၣ်မ့ၢ်ဘၣ်ဒိဝဲဒၣ် တၢ်လုၢ်မ့ၣ်အူဒီး လံာ်စီဆှံသိၣ်လိပှၤ, ဒီးတၢ်လုၢ်မ့ၣ်အူလၢအအိၣ်ဝဲဒၣ်လၢဒဲပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်နာ်ဝဲဒၣ်လၢတဘၣ်ပံာ်ဘၣ်. နာ်ဝဲဒၣ်လၢကစၢ်ယွၤတၢ်လုၢ်တခါအံၤအမ့ၣ်အူကဲထီဘိအဃိန့ၣ် ကစၢ်ယွၤအိၣ်ဝဲဒၣ်ထီဘိန့ၣ်လီၤ. စီၤၡမူၤအ့လးဘၣ်မၤဝဲဒၣ်တၢ်ဖံးတၢ်မၤတခါအံၤ ပထံၣ်ဘၣ်ဝဲဒၣ် လၢလံာ်စီဆှံလီၢ်လံၤပူၤ တၢ်စံးထီၣ်ပတြၢၤတဘၣ်လီၤတူာ်ဘၣ် လၢတၢ်လုၢ်မ့ၣ်အူတဘၣ်ပံာ်ဘၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤလၢအမ့ၢ်ပှၤမံၤဟူသၣ်ဖျါလၢပှၤသးဝံၣ်တၢ် အဝဲသ့ၣ်ဘၣ်ကိးလီၤဆၢပှၤသးဝံၣ်တၢ် ဒ်အမ့ၢ်ဒၣ်မတၤလဲၣ် စီၤဟ့မၣ် ဒီးစီၤယဒုၣ်သူၣ်, တၢ်တကျါဒ်ပတသ့ၣ်ဟီအဂ့ၢ်က့ၤဆီဒီးပတသ့ၣ်ညါ ဘၣ်ဆၣ်ပက့ၤဃုက့ၤအဝဲသ့ၣ်အတၢ်စံၣ်စိၤတဲစိၤ မ့ၢ်ပှၤသးဝံၣ်တၢ်သ့သ့ၣ်တဖၣ်လၢဘၣ်တီခိၣ်ရိၣ်မဲဒၣ်, ဘၣ်တီခိၣ်ရိၣ်မဲ leader သ့ၣ်တဖၣ် လၢတၢ်သူၣ်ဝံၣ်သးဆၢတဘျီအံၤ ဒီးအဝဲသ့ၣ်လံာ်စီဆှံတဲဝဲဒၣ်ဒ်လဲၣ်, မ့ၢ်ပှၤသ့ၣ်တဖၣ်လၢအူကွဲၤသ့ဒီးသံကျံတၢ်သးဝံၣ်သ့မးကမုာ်မနုၤညါ ကမုာ်မနုၤညါ. အဂ့ၢ်ဒ်လဲၣ် ပှၤဂီၢ်မုၢ်ဖးဒိၣ်အံၤအဝဲသ့ၣ်တဖၣ် အိၣ် အိၣ်ဒီးတၢ်စံးထီၣ်ပတြၢၤ လၢဂီၤလၢဟါလၢတၢ်ပာ်စီဆှံတၢ်လုၢ်တခါအံၤန့ၣ် ပထံၣ်ဘၣ်ဝဲဒၣ် ပှၤခဲလၢာ်မၤသကိးတၢ်ဒီး မ့ၢ်တၢ်စံးထီၣ်ပတြၢၤယွၤဒီးမ့ၢ်တၢ်တခါလၢဒုးမၤမုာ်စ့ၢ်ကီးဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢအစံးထီၣ်ပတြၢၤဘၣ်ကစၢ်ယွၤ, ဒီးတုၤတၢ်ဆၢကတီၢ်ဘၣ်ဒီး စီၤဒၤဝံးတဲဝဲဒၣ်ကဲ တၢ်ဆၢကတီၢ်လၢပပာ်ထီၣ်ဝံၤလံ အဃိပကက့ၤသကိး, ဒီးအဝဲသ့ၣ်က့ၤသကိးပှဲၤဒီးတၢ်သးခုန့ၣ်လီၤ. အဃိတနံၤအံၤဘၣ်မနုၤအဃိ ပစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်အသီလဲၣ်. တၢ်လၢကစၢ်ယွၤန့ၣ် ပမ့ၢ်ကွၢ်လံာ်သးတံၢ်သးအဆၢဒိၣ် 3 အဆၢဖိ 17 န့ၣ် တမၤတၢ်အလီၢ်လံၤဘၣ်. တၢ်လၢကစၢ်ယွၤန့ၣ် တမၤစ့ၢ်ကီး second hand, second chance ဒ်ဟ့ၣ်ဝဲဒၣ်. ဘၣ်ဆၣ်ကစၢ်ယွၤန့ၣ် မၤဒၣ်တၢ်အသီလီၤ. အဃိသတးန့ၣ် စပံးထံဒၢအလီၢ်လံၤန့ၣ် တပၢန့ၢ်စပံးထံအသီဘၣ်. တနံၤအံၤကစၢ်ယွၤအဲၣ်ဒိးမၤတၢ်အသီ အသီလၢပဝဲသ့ၣ်တဖၣ်ပပူၤအဃိန့ၣ် တနံၤအံၤတၢ်အလီၢ်လံၤလၢအတြီတၢ်ဆိၣ်ဂ့ၤကျဲသ့ၣ်တဖၣ်အံၤစ့ၢ်ကီး ပကဘၣ်ထုးကွံာ်ဝဲဒၣ်န့ၣ်လီၤ. ပဖးဘၣ်က့ၤဖုမူလၢာ် အဝဲဒၣ်အတၢ်စံၣ်စိၤတဲစိၤ ပဖးအီၤမုာ်မး, လံာ်လၢယဖးအီၤအါကတၢၢ်စိၤဖုမူလၢာ်အဂ့ၢ်လီၤ. ယပှ့ၤအီၤအါကတၢၢ်အိၣ်သၢဘျီလံ, ဟါမၢ်ဝံၤဟါမၢ်, အခဲအံၤလၢဟါမၢ်လံ. ဆိဒီးန့ၣ် အဝဲဒၣ်ကလဲၤနုာ်ဝဲဒၣ်လၢသဝီတဖျၢၣ်ဖဲအဝဲလဲၤဝဲဒၣ် campaign အခါန့ၣ် ပှၤကစၢၢ်ခိၣ်ဖိ ပှၤအရၢအစၢသ့ၣ်တဖၣ်လၢနၤဃးအသဝီသ့ၣ်တဖၣ်န့ၣ် အဝဲကလဲၤနုာ်သဝီသးပှၢ်တဒုနုာ်အီၤဘၣ်. အဝဲသ့ၣ်စိာ်ဃာ်ဒီး ဘၣ်အိၣ်ဝဲဒၣ် နဟး campaign န့ၣ် နတမ့ၢ်မးထံဖိကီၢ်ဖိပာ်နီတဂၤန့ၣ် အဝဲသ့ၣ်တဖၣ်သးကလဲၤနုာ်လၢသဝီပူၤဒီးမတၤမးတတူၢ်လိာ်ဘျီ အဝဲသ့ၣ်ဘၣ်အိၣ်လၢသဝီအချၢ မ့မ့ၢ်ပှၤဒ်ပဟဲက့ၤလီၤ. ဘၣ်မနုၤလဲၣ်, ဘၣ်ဆၣ်အဝဲသ့ၣ် တဲဝဲဒၣ် ပကမၤဒ်လဲၣ်, ဖဲန့ၣ်သရၣ်ဒိၣ်မူလၢာ်န့ၣ်တဲဒၣ် ဒွဲၣ်ထီၣ် အီၣ်လ့ဒၣ်မံ, တၢ်အစိၤန့ၣ်အိၣ်ဒီးအီၣ်လ့ဒၣ်မံန့ၣ်, ဒွဲၣ်ထီၣ်အီၣ်လ့ဒၣ်မံလၢသ့ၣ်ခီၣ်ထံး, ဘျီအဝဲသ့ၣ်စးထီၣ်သးဝံၣ်တၢ်န့ၣ်လီၤ. မတၤမးတနၢ်ပၢၢ်အကျိာ်ဘၣ်. ဘၣ်ဆၣ်ပှၤကနၣ်တၢ်အသီၣ်, ပှၤကနၣ်တၢ်အသီၣ်ဘျီသဝီဖိဟဲတဂၤ, သဝီဖိဟဲခံဂၤ လၢခံသဝီသးပှၢ်ထံပှၤတန့ၢ်လၢၤ, အတၢ်ဟဲဒီသဝီတဲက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 ဲ မ့မ့ၢ်တနံၤဒ်ဟဲနုာ်, ဒီးအဝဲဒၣ်လဲၤနုာ်ဝဲဒၣ်ဒီးပကထံၣ်ဘၣ် တၢ်သးဝံၣ်အစိကမီၤ, ဒ်သိးစီၤပီလူးဒီးစီၤစံလၤစံးထီၣ်ပတြၢၤကစၢ်ယွၤန့ၣ်, တမ့ၢ်ဝဲဒၣ်လၢတၢ်သးဝံၣ် quiet အချိန်ဘၣ်. ပဝဲသးစၢ်သ့ၣ်တဖၣ် တနံၤအံၤပတၢ်ကမၣ်တခါဖးဒိၣ်, အဝဲသ့ၣ်ဟဲသးဝံၣ်တၢ်ဒီးက့ၤလီၤ. ပသးတမုာ်ဘၣ်. ခဲအံၤပကနၣ်ဝဲတၢ်သးဝံၣ်လၢ ပှၤမံၤဟူသၣ်ဖျါမတၤဟဲသးဝံၣ်တၢ်ဝံၤက့ၤလီၤ. အဝဲသ့ၣ်ပာ်ဝဲဒၣ်တၢ်သးဝံၣ်လၢအမ့ၢ်မူဒါတခါလီၤ. တပာ်လၢအမ့ၢ်တၢ်စံးထီၣ်ပတြၢၤကစၢ်ယွၤဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် သရၣ်မူလၢာ် ပှၤတနၢ်ပၢၢ်အကျိာ်ဘၣ်. စီၤပီလူးဒီးစီၤစံလၤ တၢ်တီၢ်ဝ့ၤအီၤထံတဘၢဘၢ ဖးဖီမုၢ်လၢပှၤကအုကစွါ, တၢ်လၢဃိာ်န့ၣ်နၢ်ဟူတၢ်တၢ်ဆိၣ်ဒီးတၢ်တီၢ်လီၤ. ဘၣ်ဆၣ် ဖဲအဝဲသ့ၣ်စံးထီၣ်ပတြၢၤကစၢ်ယွၤန့ၣ် ပှၤဃိာ်ဖိသ့ၣ်တဖၣ်အိၣ်ဘှံး တမ့ၢ်လၢမံဘၣ်. အဂ့ၢ်ဒ်လဲၣ် တနၢ်ဟူဘူးတၢ်ဒံးဆါနီတဘျီဘၣ်. အခဲအံၤစ့ၢ်ကီး ကီၢ်ပယီၤတနၢ်ဟူတၢ်စံးထီၣ်ပတြၢၤယံာ်လံ. ပနၢ်ဟူဒၣ်ထဲ ပှၤအိးထီၣ်ဝဲဒၣ် phone ဒီး ပှၤဆိၣ်တၢ်, ပှၤဆိၣ်တၢ်မနုၤဒ်တဲဘၣ် မျိုးစုံ, အတၢ်အိၣ်ဒီး rapping တနီၤ, အတၢ်အိၣ်ဒီး မျိုးစုံ တုၤလၢသင်္ကြန်သီချင်းတလိၣ်နီတခါ ဆိၣ်ဝဲဒၣ်. ဘၣ်ဆၣ်တနံၤညါအံၤ ဒုးဆီတလဲကွံာ် တၢ်လၢတၢ်ဆီတလဲကွံာ်ဝဲဒၣ်, တၢ်လၢအဆီတလဲကွံာ်တၢ်လၢဟီၣ်ခိၣ်ချၢန့ၣ် ဃိာ်န့ၣ်အမးကတၢၢ်လီၤ. အကျၢၤကတၢၢ်လီၤ. ဒီးတၢ်အမးကတၢၢ်မ့ၢ်ဝဲဒၣ် ထးလီၤ. ဘၣ်ဆၣ်တနံၤညါအံၤ ဖဲစီၤပီလူးဒီးစီၤစံလၤစံးထီၣ်ပတြၢၤယွၤလၢတၢ်တကြၢးစံးထီၣ်ပတြၢၤအဆၢကတီၢ်န့ၣ်, ပထံၣ်ဘၣ်ဝဲဒၣ်လၢ ပှၤဃိာ်ဖိသ့ၣ်တဖၣ်ကနၣ်ဝဲဒၣ်တုၤဒၣ်လဲာ် လၢကစၢ်ယွၤမၤတၢ်, ဒီးဃိာ်အတြဲၤအိးထီၣ်ဝဲဒၣ်အသးန့ၣ်လီၤ. တမ့ၢ်လၢဃိာ်အတြဲၤအိးထီၣ်အသးအဃိ ပှၤခံဂၤအံၤစံးဘျုးယွၤဘၣ်. တမ့ၢ်လၢအိၣ်လၢတၢ်ဘါယွၤကၠိဘၣ်, စံးထီၣ်ပတြၢၤယွၤမး ဃိာ်အတြဲၤအိးထီၣ်အသးန့ၣ်လီၤ. တနံၤညါအံၤပဝဲန့ၣ် ပမ့ၢ်ဘၣ်ဆိၣ်ဂ့ၤမး ပစံးထီၣ်ပတြၢၤကစၢ်ယွၤ, ဘၣ်ဆၣ်တၢ်လၢကစၢ်ယွၤန့ၣ် နၤဃုာ်ဆၢဒိၣ် 1 ဆၢဖိ 7 န့ၣ်သိၣ်လိပှၤဒၣ်ဒီး, ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါပှၤလၢသန့ၤအသးလၢအီၤလီၤ. မၤကတနံၤ ပလဲၤဝဲဒၣ်လၢဖးဒိၣ်ပျီအဖံတဂၤန့ၣ် အမံၤလၢအဖံနီၢ်ကလၢၤ, အဝဲဒၣ်ချုးန့ၢ်ဝဲဒၣ် nuclear ဆၢက့ၤ 101 ဂီၤ, 101 ဂီၤ ဘၣ်လဲၤစံၣ်တဲၤတဲလီၤတၢ်မ့ၢ်ဘၣ်ဒိလီၤလၢတၢ်မနုၤလဲၣ်. လံာ်စီဆှံပူၤတဲအိၣ်ဒၣ် 70 လီၤ. မ့မ့ၢ်လၢတၢ်ဂံၢ်တၢ်ဘါ 80 မ့ၢ်တၢ်ကိၢ်တၢ်ဂီၤ အက့တခါဒီး ကွၢ်လံာ်ကြၢးကြၢးဒၣ်မူဒၣ် 70 ဟ့ၣ်တၢ်ဘၣ်ဒိလၢခံထံၣ်တၢ်မနုၤတခါလဲၣ်. တၢ်လၢပှၤလၢအသန့ၤသးလၢကစၢ်ယွၤလၢအသးသန့ၤလီၤမ့ၢ်ယွၤန့ၣ် လီၤဂာ်ဒီးသ့ၣ်ထူၣ်လၢအသူၣ်လီၤသးလၢထံ နံၣ်လၢအဂံၢ်စဲၤသးလၢထံနံၣ်အီၤ, သ့ၣ်မူဝဲဒၣ်လၢအနံၣ်လၢအကထိကလးန့ၣ် မ့ၢ်မးအဂံၢ်စဲၤသးလၢထံနံၣ် ဒ်ပှၤကညီသန့ၤသးလၢကစၢ်ယွၤန့ၣ်လီၤ. အဃိတနံၤအံၤပှၤလၢအစံးဘျုးကစၢ်ယွၤန့ၣ် မ့ၢ်ပှၤလၢအအိၣ်ဒီးတၢ်မုၢ်လၢ်ထီဘိလၢတၢ်ကီကတၢၢ်ဆၢကတီၢ်, တမ့ၢ်လၢအဝဲသ့ၣ်ထူၣ်ဖျဲးလံဘၣ်, အသ့ၣ်ညါဝဲဒ်သိးစီၤယိၤနါန့ၣ် အိၣ်လၢညၣ်အဖၢပူၤန့ၣ် လၢသၢသီတသီမးတဲ ယကလုၢ်ထီၣ်တၢ်စံးထီၣ်ပတြၢၤကစၢ်ယွၤဒ်ယအၢၣ်လီၤတၢ်အသိး ပထမတသီတတဲဝဲတထူၣ်ဖျဲးဘၣ်. စီၤယိၤသး ဖဲပှၤတ့ၢ်လီၤလၢထံပူၤ တၢ်လၢအံၣ်စရ့လးန့ၣ် ထံပူၤအိၣ်ခံကလုာ်, ထံပူၤလၢပှၤခူၣ်အီၤထီၣ်ဒၣ်တၢ်တကလုာ်, ခံခါတခါပှၤမၤဃာ်ဝဲဒၣ်လၢမူခိၣ်ဆူဆၢကတီၢ်, အဝဲသ့ၣ်တဖၣ်မူခိၣ်ထံမ့ၢ်လီၤဒီး အဝဲသ့ၣ်လီၤဝဲဒၣ်ဖဲန့ၣ် စီၤယိၤသးပှၤတ့ၢ်လီၤလၢ ထံပူၤလၢမူခိၣ်ထံမ့ၢ်ဟဲလီၤဒီးပာ်ဖှိၣ်သးအဆၢကတီၢ် တၢ်ကိၢ်ခါထံတအိၣ်ဘၣ်. ပှၤတ့ၢ်လီၤလၢထံပူၤဆၢကတီၢ်န့ၣ် ပမ့ၢ်ကွၢ်အဒီပုၢ်ဝဲၢ်အိၣ်အါမးအကျါန့ၣ် ပှၤလၢအမ့ၢ်ဝဲဒၣ် ယူဒၤ, ပှၤစီၤယူဒၤ, တၢ်လၢယူဒၤအခီပညီန့ၣ် ယၤဒၤ, ယၤဒၤအခီပညီန့ၣ်မ့ၢ်ဒၣ် praise, တၢ်စံးထီၣ်ပတြၢၤကစၢ်ယွၤ, ထုးထီၣ်က့ၤဝဲဒၣ် စီၤယိၤသးလၢတၢ်အပူၤအံၤန့ၣ်လီၤ. အဃိတနံၤအံၤပစံးဘျုးကစၢ်ယွၤအဃိ ဒ်သိးမုၢ်ကထါသးဝံၤန့ၣ် တၢ်ဆံးလီၤစှၤလီၤတအိၣ်ဘၣ်. ပမ့ၢ်ကွၢ်ကဒီးဖဲ 2 ကွဲးနီၣ်တၢ်အဆၢဒိၣ် 20 စီၤယဟိၤၡဖးန့ၣ် ပဝဲသ့ၣ်တဖၣ်ပဖးဘၣ်အဂ့ၢ်လီၤ. ပှၤလၢထံကီၢ်လၢမ့ၢ်ဒၣ်အမဲာ်ညါလၢမ့ၢ်ဒၣ်ဝ့ၢ်ကီၢ်သၢကီၢ် လၢမ့ၢ်ဒၣ် မိၤအးကီၢ်တကီၢ်စ့ၢ်ကီးန့ၣ်လီၤ. ပှၤအမိၣ်ဖိစ့ၢ်ကီးမ့ၢ်ကီၢ်တကီၢ်န့ၣ်လီၤ. ဒီးပှၤမုၢ်နးဖိ ပကထံၣ်ဘၣ်ဝဲဒၣ်ပှၤသ့ၣ်တဖၣ်အံၤန့ၣ် ကီၢ်သၢကီၢ်အံၤဟဲပာ်ဖှိၣ်ထီၣ်အသး လၢကဟဲဒုးဝဲဒၣ်အံၣ်စရ့လးန့ၣ်လီၤ. ပကထံၣ်ဘၣ်ဒၣ်ထဲကီၢ်တကီၢ်န့ၣ် အဝဲဒုးဝဲတနၢၤဘၣ်. ဘၣ်ဆၣ်ကီၢ်သၢကီၢ်ဟဲပာ်ဖှိၣ်ထီၣ်အသးလၢကဟဲဒုးတၢ်ဒီးအဝဲဒၣ်အဆၢကတီၢ်န့ၣ် စီၤယဟိၤၡဖးပျံၤတၢ်, တနံၤအံၤဝဲစ့ၢ်ကီးပပျံၤတၢ်, တုၤပှၤကညီနပျံၤတၢ်နအိၣ်တၢ်လီၢ်တအိၣ်ဘၣ်. ဘၣ်ဆၣ်အဝဲအတၢ်ပျံၤဒီးပတၢ်ပျံၤအီၤတဒ်သိးဘၣ်. စီၤယဟိၤၡဖးပျံၤတၢ်ဒီးဃၣ်မဲာ်ဆူကစၢ်ယွၤ, လံာ်စီဆှံတဲဒၣ်ဖဲ 2 ကွဲးနီၣ်တၢ်အဆၢဒိၣ် 20 အဆၢဖိ 3 န့ၣ်တဲ ဃၣ်သးဆူကစၢ်ယွၤအအိၣ် တနံၤညါအံၤ စီၤယဟိၤၡဖးအတၢ်ပျံၤ မ့ၢ်ဝဲဒၣ် ဖဲအဝဲဒၣ်ဘၣ်ပျံၤဘၣ်ဖုးဝဲဒၣ် ပှၤကညီအခါ အဝဲဒၣ်ဃၣ်သးဆူကစၢ်ယွၤဒီး ကိးဒီးတၢ်ဒုးတၢ်အီၣ်လၢပှၤယူဒၤဖိခဲလၢာ်ခဲဆ့န့ၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ယွၤလၢအမ့ၢ်ပကစၢ်ယွၤအံၤန့ၣ် အဝဲဒၣ်သးစၢၢ်ဆၢဝဲဒၣ်အဖိအလံၤသ့ၣ်တဖၣ်ဒိၣ်နီၢ်မး, အဃိမၤကပမၤလိဝဲဒၣ်လံာ်စီဆှံတဆၢလၢအမ့ၢ် ယံးရမံယၤ 14 အဆၢဖိ 8 န့ၣ် ကစၢ်ယွၤတမ့ၢ်ပှၤဟးဝ့ၤဝီၤတၢ်ဖိဘၣ်. ကစၢ်ယွၤတမ့ၢ်ပှၤတမှံၤလၢနဘၣ်ကိးဂီၤတနၤဘၣ်. ကစၢ်ယွၤတမ့ၢ်တခးသုံးဘုရားဘၣ်. မ့ၢ်ဝဲဒၣ် နဘၣ်စဲဘူးဒီးအီၤကိးဆၢကိးကတီၢ်ဒဲး လၢတၢ်အိၣ်သးခဲလၢာ်အဖီခိၣ်, တၢ်အိၣ်သးမ့ၢ်တဂ့ၤဘၣ်ဆၣ် ကစၢ်ယွၤဂ့ၤဝဲဒၣ်ထီဘိန့ၣ်လီၤ. ပကထံၣ်ဘၣ်ဝဲဒၣ် hate song, အခဲအံၤပှၤသးဝံၣ် hate song တၢ်သးအါကတၢၢ်လီၤ. ပှၤစးထီၣ်အခါန့ၣ် သရၣ်သမါ လၢအတီခိၣ်ရိၣ်မဲဒၣ်ခံဂၤန့ၣ် မ့ၢ်ဒၣ်ပှၤစှၤဂၤလီၤ. အဝဲဒၣ်ဟးကိးဝဲဒၣ်ဟံၣ်ဖိဃီဖိသ့ၣ်တဖၣ် လၢအကၢၣ်ဘါယွၤသ့ၣ်တဖၣ် ကိးဒီးအဝဲသ့ၣ်စးထီၣ်မၤဒၣ်တၢ်မနုၤလဲၣ် praise worship, praise and worship မၤဝဲဒၣ် အခဲအံၤပှၤ hate song န့ၣ် အဒိၣ်ကတၢၢ်လၢဟီၣ်ခိၣ်ချၢလၢမ့ၢ်ဒၣ် praise and worship ထံကျါလီၤ. အဃိတၢ်စံးထီၣ်ပတြၢၤန့ၣ် ဒုးဒိၣ်ထီၣ်ထီထီၣ်စ့ၢ်ကီးတၢ်လၢပထံၣ်ဘၣ်အီၤန့ၣ်လီၤ. အဃိန့ၣ် တနံၤညါအံၤန့ၣ် လံာ်စီဆှံဒုးသ့ၣ်နီၣ်ဒီးပှၤ ပစံးထီၣ်ပတြၢၤကစၢ်လၢတၢ်သးဝံၣ်အသီန့ၣ် တၢ်မနုၤသ့ၣ်တဖၣ်ပိာ်ထွဲလီၤအခံလဲၣ်. ပမ့ၢ်ကွၢ်ဖဲလံာ်ယၤကိာ်အဆၢဒိၣ် 1 အဆၢဖိ 17 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးအဃိ ပလဲၤဒၣ် ဒ်လံာ်စီဆှံတၢ်သိၣ်လိနဲၣ်ယုာ်ပှၤဒီး ပကခါထီၣ်ပခီၣ်ဆူတၢ်စံးထီၣ်ပတြၢၤယွၤဒီး လဲၤဆူမုၢ်နံၤအသီအသီသ့ၣ်တဖၣ် ယၤကိာ်အဆၢဒိၣ် 1 အဆၢဖိ 17 န့ၣ် တဲဒၣ်လဲာ်, ကယဲၢ်တၢ်ဟ့ၣ်အဂ့ၤအဝါဒီးကယဲၢ်တၢ်ဟ့ၣ်အလၢပှဲၤတမံၤလၢ်လၢ်န့ၣ် ဟဲဝဲလၢတၢ်လၤကပီၤလၢပၢ်လၢထးန့ၣ်လီၤ. တၢ်ကဒံကဒါမ့ၢ်ဂ့ၤ, တၢ်ဃၣ်အသး, တၢ်ဃၣ်က့ၤအကဒုမ့ၢ်ဂ့ၤ တအိၣ်ဘၣ်ဒီးအီၤဘၣ်. အဝဲသ့ၣ် တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် သ့ၣ်ညါဝဲဒၣ် တၢ်ခဲလၢာ်န့ၣ်ဟဲလၢကစၢ်ယွၤအဃိ တၢ်လၢပမၤအီၤသ့, စ့ရၤဖးဒီးမူခိၣ်ကလူးသ့ၣ်တဖၣ် လၢမူခိၣ်ဒၣ်လဲာ် အဝဲသ့ၣ်ကွၢ်ထီၣ်ဝဲဒၣ် လီၢ်ပစိာ်လၢအမ့ၢ်ဒၣ်ကစၢ်ယွၤဆ့ၣ်နီၤဒီး အဝဲသ့ၣ်စံးဝဲဒၣ်, စီဆှံ, စီဆှံ, စီဆှံအသိးန့ၣ် ပဝဲသ့ၣ်တဖၣ်လၢဘၣ်တၢ်သ့ပှၤလၢသိဖိအသွံၣ်လၢပကၤအီကံအဝါသ့ၣ်တဖၣ်မုၢ်တနံၤ ပကဘၣ်က့ၤစံးထီၣ်ပတြၢၤကစၢ်ယွၤလီၤ. အဃိတနံၤညါအံၤ တၢ်ခဲလၢာ်ဟဲဝဲဒၣ်လၢကစၢ်ယွၤ, အဃိ တၢ်ဘၣ်ကစၢ်ယွၤအသး လၢပကစံးထီၣ်ပတြၢၤအီၤ လၢပတၢ်အိၣ်မူလီၤ. နမ့ၢ်စံးထီၣ်ပတြၢၤကစၢ်ယွၤအါထီၣ် နတၢ်ကအုကစွါစှၤလီၤန့ၣ်လီၤ. နမ့ၢ်စံးထီၣ်ပတြၢၤကစၢ်ယွၤအါထီၣ် နတၢ်ကိၢ်တၢ်ဂီၤသ့ၣ်တဖၣ်စှၤလီၤဝဲဒၣ် အဂ့ၢ်ဒ်လဲၣ်. မ့ၢ်တၢ်ဘၣ်ကစၢ်ယွၤအသး, 1 သ့းစၤလနံ အဆၢဒိၣ် 5 အဆၢဖိ 17 န့ၣ် မ့ၢ်တၢ်တခါလၢသိၣ်လိပဝဲသ့ၣ်တဖၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်, ဒီးတၢ်ထုကဖၣ် အအံၤမ့ၢ်တၢ်ဘၣ်ကစၢ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. ကစၢ်ခရံာ်ဖဲဖီၣ်ထီၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ် စံးထီၣ်ပတြၢၤကစၢ်ယွၤန့ၣ်လီၤ. ဖဲဟီထီၣ်ဝဲဒၣ်တၢ်နါသ့ၣ်တဖၣ် စံးဘျုးဝဲဒၣ်ကစၢ်ယွၤလၢအမၤတၢ်, ဖဲအပျဲၢ်အဘီၣ်သ့ၣ်တဖၣ်မၤနၢၤတၢ် စံးဘျုးက့ၤကစၢ်ယွၤဒီးနံၤကမှံထီၣ်ဝဲဒၣ်န့ၣ်လီၤ. တနံၤညါအံၤ ဒုးနံၤကမှံကစၢ်ယွၤ, တဘၣ်နံၤကမှံထဲနၤတဂ့ၤ, ဒုးနံၤကမှံကစၢ်ယွၤခီဖျိလၢ ပတၢ်စံးထီၣ်ပတြၢၤ, တနံၤညါအံၤ နကအုကစွါတဘၢဘၢအံၤ ကစၢ်ယွၤကနံၤကမှံဧါ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဒ်စီၤယိၤၡဖး အဝဲဒၣ် ခါထီၣ်ဝဲဒၣ်အခီၣ်ကါလၢတၢ်လဲၤဒုးသုးဒီးပှၤ, တၢ်ဒုးသုးတအိၣ်ဘၣ်တမ့ၢ်ဘၣ်, တၢ်ဒုးသုးဒုးအိၣ်, ကိးမုၢ်နံၤဒဲးပတၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်တၢ်ကွၢ်ဆၢၣ်မဲာ် ဒ်တနံၤညါအံၤပဝဲသ့ၣ်တဖၣ် စီၤယိၤၡဖးသိၣ်လိပှၤဒ်န့ၣ် မ့ၢ်ဝဲဒၣ်ဖဲအဝဲဒၣ်ဘါထုကဖၣ်ဝံၤဒီးကစၢ်ယွၤတဲအီၤ, တၢ်ဒုးသုးအံၤ the battle belong to God. The battle belong to God. တၢ်ဒုးသုးန့ၣ်ဘၣ်ဃးဒီးယၤလီၤဖိခွါဧၢ. တၢ်အဂၤသ့ၣ်တဖၣ်န့ၣ် ယကဟံးန့ၢ် ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤခဲလၢာ်န့ၣ် တၢ်ဒုးသုးအံၤ ယကဟံးန့ၢ်နၤမူဒါ နဲတၢ်လၢနဘၣ်မၤန့ၢ်တၢ်မနုၤလဲၣ်န့ၣ် ပကထံၣ်ဘၣ်ဝဲဒၣ် ဖဲခံကွဲးနီၣ်တၢ်အပူၤန့ၣ် အဝဲဒၣ်လဲၤထီၣ်ဝဲဒၣ်လၢတၢ်ဒုးသုးဘျီန့ၣ် မၢဝဲဒၣ်ပှၤသးဝံၣ်တၢ်ဖိသ့ၣ်တဖၣ် ကၤထီၣ်ဝဲဒၣ်အီကံလၢတၢ်စံးထီၣ်ပတြၢၤအီကံ, တမ့ၢ်သုးဖိအီကံဘၣ်. အဂ့ၢ်ဒ်လဲၣ် ယွၤဟံးန့ၢ်မူဒါဝံၤဒံးအဃိန့ၣ် အဝဲဒၣ်ကၤထီၣ်ဝဲဒၣ်တၢ်စံးထီၣ်ပတြၢၤအီကံ, ဒီးပှၤသးဝံၣ်တၢ်သ့ၣ်တဖၣ်လဲၤလၢညါ လံာ်စီဆှံတဲဝဲဒၣ်ဒ်လဲၣ်, စးထီၣ်, အဃိတနံၤညါအံၤစးထီၣ် စးထီၣ်ပှၤသးဝံၣ်တၢ်သးဝံၣ်စံးထီၣ်ပတြၢၤတၢ်န့ၣ် ဒုၣ်ဒါအမဲာ်ကမၣ်လိာ်အသး, ခီဖျိလၢဒုၣ်ဒါလၢအခီၣ်ခူသူၣ်တၢ်လၢအမ့ၢ်ပှၤကစၢၢ်စ့အါဖိသ့ၣ်တဖၣ်န့ၣ် မုၢ်ကပှၤသၢဖုန့ၣ် အမဲာ်ကဒါလိာ်သး မၤသံလိာ်သးလၢာ်စီန့ၣ်လီၤ. အဃိတနံၤညါအံၤ တၢ်ဆၢကတီၢ်ဘၣ်ဝဲဒၣ်လၢ စးထီၣ်, တမ့ၢ်လၢတၢ်စံးအၢစံးသီဘၣ်. စးထီၣ်လၢတၢ်မနုၤလဲၣ်, တၢ်စံးထီၣ်ပတြၢၤမုၣ်ကီၤလံၢ်လီၤပှီၢ်လီၤ. တနံၤညါအံၤ တၢ်ကီတၢ်ခဲအိၣ်ဒီးပဝဲသ့ၣ်တဖၣ်ကိးဂၤဒဲးလီၤတမ့ၢ်, စးထီၣ်လၢတၢ်စံးထီၣ်ပတြၢၤယွၤ, ဒီးနတၢ်စံးထီၣ်ပတြၢၤယွၤအံၤန့ၣ် တမ့ၢ်တၢ်လၢအလဲၤဝဲဒၣ်ဆူပှၤကညီအဘူး. အဃိသတးတနံၤညါအံၤ တဘၣ်သးဝံၣ်ကစၢ်ယွၤလၢနကံတဂ့ၤ. ပဝဲပမ့ၢ်သးဝံၣ်ဒီးပဆိၣ်ပကံ, အဃိယတဲဒီသကိးသ့ၣ်တဖၣ်ထီဘိလီၤ, တဘၣ်ထိၣ်လၢနခံတဂ့ၤ, ထိၣ်လၢကစၢ်ယွၤအခံ. နမ့ၢ်ထိၣ်လၢနခံန့ၣ် နသးဝံၣ်ဒၣ် နက့ၤလီၤ ခီသးဝံၣ်တနံၤညါ ခီသးမံညါ. တနံၤညါအံၤ တၢ်လၢနသးဝံၣ်တၢ်န့ၣ် တမ့ၢ်နသးကမံဂီၢ်ဘူး, မ့ၢ်လၢနကဒုးသးမံကစၢ်ယွၤအဂီၢ်. အဃိသတးန့ၣ် တနံၤညါအံၤ တဘၣ်သးဝံၣ်တၢ်လၢနခံတဂ့ၤ. ပှၤအကလုာ်တလိၣ်သးဝံၣ်တၢ် ပျီၣ်မးပျီၣ်, နဒ့တၢ်မနုၤအခံခံ သးဝံၣ်တၢ်ဖဲတၢ်လီၤ. အဝဲသ့ၣ်လဲၤဝဲဒၣ် တဘျီဘျီနုာ်လၢကဖးဒီးနမိၢ်ယီၤနသးဒံး. အဃိသတး ဘၣ်ဆၣ်တနံၤညါအံၤ တၢ်လၢကစၢ်ယွၤန့ၣ် တဘၣ်သးဝံၣ်အီၤလၢနခံတဂ့ၤ, သးဝံၣ်အီၤလၢအဝဲဒၣ်အခံ လၢအဝဲဒၣ်အတၢ်ဘၣ်သး. အဃိသတးန့ၣ် ပကထံၣ်ဘၣ်ဒၣ်စီၤနိအၤဖဲစံၣ်လီၤဝဲဒၣ်လၢကဘီပူၤ တဘျီဃီယီၢ်လီၤခီၣ်ကါဒီးလုၢ်ထီၣ်တၢ်လုၢ်တၢ်စံးထီၣ်ပတြၢၤ ဘၣ်ကစၢ်ယွၤအသးဒိၣ်မးန့ၣ်လီၤ. အဃိန့ၣ် တၢ်ဂ့ၢ်တၢတခါန့ၣ် တနံၤညါလၢတၢ်စံးဘျုးက့ၤမုၢ်နံၤန့ၣ် ကစၢ်ယွၤဘၣ်သးလၢတၢ်စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်အသီ လၢပကလဲၤသကိးတၢ်ဆူညါန့ၣ်လီၤ. ယနာ်သပှၢ်ကတၢၢ် လၢပဝဲသ့ၣ်တဖၣ်စးထီၣ် တၢ်စံးထီၣ်ပတြၢၤအထါတက့ၢ်. ကစၢ်ယွၤကစးထီၣ်ဟံးန့ၢ်မူဒါလၢဒုၣ်ဒါအတၢ်လီၤပှီၢ်န့ၣ်လီၤ. အဃိသတးတၢ်လီၢ်တခါန့ၣ် စီၤယိၤၡဖးယွၤမံၤလၢဘြၤကၤတမ့ၢ်, တၢ်လၢဘြၤကၤန့ၣ် ကစၢ်ယွၤကတဲာ်ကတီၤဆိကတၢ်မၤနၢၤ, အဝဲသ့ၣ်လဲၤသ့က့ၤတၢ်ဒီးအံၤသၢသီညါ. အဃိတနံၤအံၤကစၢ်ယွၤဘြၤကၤဒ်ကစၢ်ယွၤကတဲာ်ကတီၤဃာ်လၢပှၤလၢအစံးထီၣ်ပတြၢၤအဂီၢ်လီၤ. ပှၤကအုကစွါအဂီၢ်တပာ်ဘၣ်. တၢ်ဂ့ၢ်တၢတခါန့ၣ်လီၤ. ခံခါတခါ ခံခါတခါန့ၣ် တၢ်စံးထီၣ်ပတြၢၤကစၢ်ယွၤ မ့ၢ်တၢ်တခါလၢ ဘၣ်တၢ်နၢ်ပၢၢ်ကစၢ်ယွၤလီၤတံၢ်လီၤဆဲး, ခီပညီစံးထီၣ်ပတြၢၤကစၢ်လၢတၢ်နူၤပၢၢ်နၢ်ပၢၢ်အီၤ, တမ့ၢ်ပှၤမၤအဃိပမၤဘၣ်, တမ့ၢ်ပှၤမၤအဃိပမၤဘၣ်. မ့မ့ၢ်တခီ စံးထီၣ်ပတြၢၤကစၢ်ယွၤ လၢတၢ်နူၤပၢၢ်နၢ်ပၢၢ်, တမ့ၢ်ကွၢ်ဒ်သိးလံာ်ဃဘးကူာ် အဆၢဒိၣ် 3 အဆၢဖိ 17 ဒုး, မ့ၢ်တၢ်တခါလၢနဆိကမိၣ်အီၤကီမး, လံာ်စီဆှံတတီၤအံၤဒုး မ့ၢ်တၢ်တခါလၢအတၤတၢ်ဒီးတနံၤအံၤပဝဲပှၤစူၢ်က့ၤနာ်က့ၤတၢ်, တၢ်မနုၤမးတအိၣ်လၢၤလၢတၢ်သးအလီၢ်ဘၣ်. တၢ်မနုၤမးတအိၣ်လၢၤလၢ ဂီၤဖံးအီၣ်တၢ်အလီၢ်ဒီးဆၣ်ဖိကီၢ်ဖိအလီၢ်လီၤဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် စီၤဝံဃဘးကူာ်တဲ ယကသူၣ်ပိၢ်ယသးကဝး, အဝဲဒၣ်အသးအစံးအဃုအံၤန့ၣ် တမ့ၢ်လၢတၢ်သ့ၣ်တဖၣ်အံၤအဂီၢ်ဘၣ်. မ့မ့ၢ်အဝဲသူၣ်ပိၢ်သးဝးဝဲဒၣ်တထံၣ်ဃီ, ဒီးယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. တနံၤညါအံၤ အဝဲစံးထီၣ်ပတြၢၤကစၢ်ယွၤတမ့ၢ်လၢအဘၣ်ဆိၣ်ဂ့ၤလၢတၢ်သ့ၣ်တဖၣ်အံၤအဃိဘၣ်. အဝဲစံးထီၣ်ပတြၢၤကစၢ်ယွၤလၢအတၢ်အုၣ်က့ၤခီၣ်က့ၤအဃိန့ၣ်လီၤ. အဃိပကစံးထီၣ်ပတြၢၤကစၢ်ယွၤန့ၣ် တၢ်လၢအမၤတံာ်တာ်ပှၤအိၣ်အါမး အဆ့ၣ်န့ၣ် နကွၢ်အဆ့ၣ်န့ၣ်မ့ၢ်တဂ့ၤ, ပဝဲပလဲၤထီၣ်လံာ်စီဆှံကၠိ ပသ့ၣ်ညါလီၤပသးကါဂီၤ လဲၤထီၣ်ကၠိနတိၢ်မ့ၢ်အိၣ်ခါန့ၣ်အိၣ် အ့စ့လီၤ. ဘၣ်ဆၣ်တုၤနတိၢ်ဖိတၢ်ဖိ တၢ်နလဲၤထီၣ်ကၠိနတိၢ်မၤဒိၣ်ထီဘိန့ၣ် တုၤနတိၢ်လၢာ်ဘျီမး ဘါထုကဖၣ်စးထီၣ်လံ ကစၢ်ယွၤဧၢ, တိၢ်တလၢၤဘၣ် အိးထီၣ်က့ၤတၢ်ဆိၣ်ဂ့ၤကျဲတတီၤတီၤ လၢပဝဲသ့ၣ်တဖၣ် ကၠိလဲမ့ၢ်ဂ့ၤ တၢ်အိၣ်တၢ်ဆိးအလဲမ့ၢ် ဘါထုကဖၣ် စးထီၣ်ပတမၤဒ်ပထီၣ်ကၠိလၢတိၢ်ကွၢ် အါတက့ၢ်ပှၤကၠိဖိန့ၣ် စးစးက့ထီၣ်ကၠိလၢတိၢ်, ဘၣ်ဆၣ်လၢခံပှၤကၠိဖိတထီၣ်ကၠိလၢတိၢ် ထီၣ်ကၠိလၢအခီၣ်လံာ်ဒူ ကိးဂၤဒဲးလီၤ. တနံၤညါအံၤ ပဝဲသ့ၣ်တဖၣ် ပတၢ်အိၣ်မူစ့ၢ်ကီး ဖီၣ်ကွၢ်က့ၤပခီၣ်လံာ်ဒူအီၤ, အိၣ်ထဲအဆူၣ်လၢ်, မ့ၢ်အိၣ်ထဲအဆူၣ်ဒီး နတလဲၤတၢ်လၢနဒူဒံးဘၣ်. ကစၢ်ယွၤဘၣ်အသးလၢစီၤဒၤနံးယ့လးအတၢ်အိၣ်မူ လဲၤတၢ်လၢအဒူ အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးက့ၤ လၢကစၢ်ယွၤအဂီၢ်, မ့ၢ်ပချံးလီၤပသးထဲလဲၣ်လံလဲၣ်. နနၢ်ပၢၢ်ကစၢ်ယွၤ လၢအမ့ၢ်ဝဲဒၣ် သ့တၢ်လၢာ်ကစၢ်တဂၤလၢအကတဲာ်ကတီၤတၢ်ခဲလၢာ်လၢနဂီၢ် ထဲလဲၣ်လံလဲၣ်. ပဝဲသ့ၣ်တဖၣ် ယသ့ၣ်နီၣ်ထီၣ်က့ၤဒံး ပကမၤဝဲဒၣ် library country ပအိၣ်လၢ ဂျၣ် ဖဲန့ၣ်အခါ တၢ်မနုၤအ connection Wi-Fi ဧါ, တၢ်မနုၤမးဒိၣ် ပသးကမၤ တၢ်ဘၣ်ဘါယွၤမၤတသ့လၢၤန့ၣ် COVID, ယဖိမုၣ်အိၣ်ဖျဲၣ်ဝံၤတယဲၢ်လီၢ်ခံတလါန့ၣ် COVID ပှၤဟးတသ့လဲၤတသ့လၢၤဘၣ်ဘျီန့ၣ်, ပဆိကမိၣ်ကစၢ်ယွၤဧၢ ပဘၣ်မၤက့ၤဒ်တၢ်အိၣ်ဖှိၣ်ဖိသ့ၣ်တဖၣ်ကဘါဘၣ်ယွၤအဂီၢ်လီၤ. ဘၣ်သံကွၢ်ပှၤလၢအသ့သ့ၣ်တဖၣ် ဘၣ်မၤတၢ်မနုၤလဲၣ် live ကိၣ်, တဘၣ်သံတဲလၢကသ့ၣ်ညါ တၢ်မနုၤမးနၢ်တပၢၢ် စးထီၣ်လၢဝးလိၤလီၤ. အဃိသတးပတၢ်အိၣ်မူန့ၣ် စးထီၣ်လၢဝးလိၤလီၤ. ဘၣ်ဆၣ်လၢပဝးလိၤအမဲာ်ညါန့ၣ် ကစၢ်ယွၤအိၣ်လီၤ. ဝဲ automatic ပ promotion ထီၣ်ဒၣ်တၢ်အံၤအံၤလီၤ. အဃိသတးန့ၣ် တၢ်တခါအံၤမ့ၢ်တၢ်တခါလၢပမၤလိန့ၢ်အီၤလၢတနံၤညါအံၤတၢ်စံးဘျုးတၢ် ပဘၣ်ပှ့ၤတၢ်မနုၤလဲၣ်, တဲနဘၣ်ပှ့ၤဒၣ် တၢ် OBS, OBS န့ၣ်တၢ်မနုၤလဲၣ်ဒီးတသ့ၣ်ညါ, ကဲ OBS ဒီး OBS လီၤပှဲၤလီၤ, OBS ဖျၢၣ်နွံကလီၤအံၤ OBS တခါပှ့ၤဒိၣ်ထီၣ်, နကစၢ်ဘျီ ဒီးမ့ၢ်လံ အိၣ် camera တဖျၢၣ်, camera တဖျၢၣ် ကစၢ်ဘျုးဖှိၣ် တၢ်လၢယၤန့ၣ် ယစ့တဝ့ၢ်စါ camera နီတစဲး, ဘၣ်ဆၣ်ယလဲၤလၢအမဲရကၤအခါန့ၣ် ပှၤသးပှ့ၤ camera တဂၤလဲၤဘျီ, တဲသးတဟံးဒံးဘၣ် ယဟံးဒီးနဟဲပတုၤလၢ ဆဲးဒီဘျီသရၣ် ဟဲဆှၢပှၤနမ့ၢ်တပှ့ၤ ယကပှ့ၤ သူၣ်က camera တဖျၢၣ်, camera တဖျၢၣ် dollar 6000 ဒီးလၢာ်စီ ကယဲၢ်မ့ၢ်တၢ်လၢပာ်လၢာ်စီ, တဖျၢၣ် 6000 ဘျီဒၣ် တၢ်တနဲဒၣ်တအၢဒ်လဲၣ်ဒ်လဲၣ် ပှ့ၤဝံၤလံဟဲက့ၤစိာ်လီၤ. ဘၣ်ဆၣ်ကစၢ်ယွၤမၤဆိတၢ်ဒီနံၣ်ဒီနံၣ်, ယထီၣ်ပှၤ ပှၤအဂၤန့ၣ် ထီၣ်ပှၤအိၣ်ဒၣ် ဟဲက့ၤကိးအမါလီၤ. အဃိသတးယဲန့ၣ် တၢ်န့ၣ်တၢ်အိၣ်ဖှိၣ်တဖု ကွၢ်ယၤအမဲာ်တသ့လိၤ, တဲဝဲဒၣ် သုတကျါမး, သုထီၣ်ပှၤ, သုတကိးပှၤပ့ၤ သုလဲၤပိာ်ညီခံဒီဒူၣ်ဒီဒူၣ်, ပာ်ဃုာ်လၢမိၢ်ပၢ်ဖံဖု ခဲလၢာ်ခဲဆ့, ကစၢ်ယွၤအဲၣ်ဒိးမၤတၢ် ပကထံၣ်ဘၣ်စးထီၣ်တယံာ်ဘၣ်ဒီးန့ၣ်, ပထံၣ်ဘၣ်အမိၢ်န့ၣ် အဝဲဒၣ်ဘၣ်ဆ့ၣ်နီၤဒ့တၢ် ကိးမုၢ်ဂီၤကိးမုၢ်ဟါ, ယမံပှၤပိာ်ခွါဖဲန့ၣ်အခါ ဆ့ၣ်န့ၣ်တဂ့ၤဘါယွၤဝဲဒၣ်ဘၣ်ခီၣ်က့ၤ, ဆိဒီးကိးန့ၢ်ပှၤပှၤခီၣ်က့ၤအီၤဖဲန့ၣ်, ပှၤဒ့တၢ်အီၤဖဲန့ၣ်, ဆိဒီးခဲလၢာ်ခဲဆ့ဝံၤဒီး ပပုၢ်ဒ့မုၣ်အ့စၣ်က့ၤ, အဝဲဒၣ်ဒ်တၢ်တခါလၢပတသးပ့ၤနီၣ်, အဝဲဒၣ်ဟဲမံလၢကၠိလီၤ. ဒ်သိးပဝဲသ့ၣ်တဖၣ် library country ခါကအိၣ်အဂီၢ် သရၣ်ဟ့ၣ်သါ, ပလီၢ်ဆ့ၣ်နီၤကိးမုၢ်ဂီၤဟဲ ပှၤဘါယွၤဖံတသ့ၣ်အိၣ်ဘၣ်, ဘၣ်ဆၣ်လၢမဲာ်ညါနာ်က့တအိၣ်ဂီၢ်ဘၣ်, ပဘါသကိးယွၤစံးထီၣ်ပတြၢၤကစၢ်ယွၤ, ပဘါဖဲန့ၣ်အခါ live ပသ့ၣ်နီၣ်ထီၣ်ဒ် ပမၤလၢ Facebook န့ၣ်, ပတဲပှၤမ့ၢ်အိၣ်ဂၤ 30 ဘးလီၤ. ဘၣ်မနုၤလဲၣ် တၢ်လၢ ဒီးပြ့တခါစးထီၣ်လၢညါမိၢ်ဒီးညါန့ၢ်သါအဃိလီၤ. အဝဲသ့ၣ်တဖၣ်ဘၣ်စံးဘျုးအီၤ, တၢ်ခိဘ့ၣ်ဝါဟဲဘါယွၤမၤတသ့ နပ့ၢ်ဃာ်တဂၤ, ပ့ၢ်ဃာ်တဂၤ, အဝဲသ့ၣ်ဟဲဘါလၢတဂၤချၢ ယခီတခီလၢၤ, အဝဲသ့ၣ်ဟဲချံးလီၤလၢတဂၤချၢ ဘါဘါယွၤက့ၤ တၢ်ခါအံၤ ဟဲဘါယွၤယထွံၣ်ဟဲလၢအကပၤတဒုဝံၤတဒု ယကွၢ်တၢ်တဂ့ၤဘၣ်, အိးထီၣ်တဂၤတခီ, ပကဘါယွၤလၢ live ဆိုတော့ အဝဲသ့ၣ်တဖၣ်တမ့ၢ် live လၢကနၢ်ပၢၢ်ဘၣ်န့ၣ်, ဘၣ်ဆၣ်စးထီၣ်ဒီးပမၤစီစီပဆိ ပှၤမ့ၢ်အိၣ်ဂၤ 30 ဘးလီၤကီ တၢ်ဒီးပြ့ပှၤတအါဘူးနီတဘျီန့ၣ်, ဘၣ်ဆၣ်လၢခံဝဲထီၣ် 400, 400 တုၤ 500, 500, 500, 500, 500, ဘူးထီၣ်လၢ 600, ဖဲန့ၣ်အဘျီ ပထံၣ်ဘၣ်လၢ အတဖုပၢၢ်လီၤဘျီ Facebook တသူလၢၤနီတဂၤ, ဘၣ်ဆၣ်အခံ နကွၢ်အခံ ပှၤအိၣ်လၢကီၢ်ပယီၤသူ live တန့ၢ်နီတဂၤဘၣ်, အခံ 1 နၣ်ရံၣ်တုၤလၢ 9 နၣ်ရံၣ် 6 နၣ်ရံၣ်အတဲတဘၣ်, သုတန့ၢ်နီ ဝဲပှၤ ကစၢ်ယွၤန့ၣ် လိၣ်လီၤနကမၤတၢ်လီၤ, အိးထီၣ်န့ၢ်နၤကျဲ special လီၤ. ပှၤကညီအိၣ်ဝဲဒၣ်လၢထံကီၢ်တဘ့ၣ်ပူၤ သူဝဲဒၣ် line တန့ၢ် Wi-Fi တန့ၢ်ဆၢကတီၢ် ဝဲပဘါယွၤအ့ၣ်အ့ၣ်လီၤ, ပဘါယွၤလၢ ပှၤပှ့ၤန့ၢ်ပှၤ line, နကွၢ် ပမုၢ်ဂၤတကျါ ပမါတကျါတဲဒၣ်ဒ်လဲၣ်, anytime သရၣ်ဧၢ နတိၢ်လၢဘၣ်ဃးဒီးပဘါသကိးယွၤမ့ၢ်လၢာ်န့ၣ် တဲပှၤ, အ အဝဲသ့ၣ်တနွံတနွံဖျ့ဝဲဒၣ်ဘ့ၣ် ပစံးဘျုးဘၣ်အဝဲသ့ၣ်တဖၣ် အဂ့ၢ်ပဘါယွၤလၢ AI အဆ့တနဲဝံၤ ပိာ်လၢအကိးဝဲ ပဘါယွၤလၢယိုးဒယားအဆ့ကၤ နစ့ကွၢ် အအံၤမ့ၢ်တၢ်ဆိၣ်ဂ့ၤ အဃိသတးလိၣ်လၢနကမၤတၢ်လီၤ. ပှၤကညီထံၣ်တထံၣ်အရ့တကံဧၢ, ပှၤမ့ၢ်တထံၣ်နာ်က့အရ့ဒိၣ် လိၣ်ကစၢ်ယွၤထံၣ်တုၤကစၢ်ယွၤထံၣ်ဘျီ ကစၢ်ယွၤအိးထီၣ်န့ၢ်ပှၤတၢ်ဆိၣ်ဂ့ၤ နသးကွၢ်, အက့ပတၢ်အိၣ်ဖှိၣ်န့ၣ်အိၣ်လၢယၤ, ပတၢ်အိၣ်ဖှိၣ်န့ၣ် ပှၤမ့ၢ်အကျဲကမၤထီ ပတၢ်အိၣ်ဖှိၣ်တမ့ၢ်ဘၣ် တၢ်ကမၤ ခရံာ်တၢ်အိၣ်ဖှိၣ်တဖၣ် အိၣ်တလၢယၤလီၤ. ဘၣ်ဆၣ်ပကထံၣ်ဘၣ် ပထံၣ်ဘၣ် သရၣ်သမါခိၣ်နၢ်အါဂၤဟဲဟ့ၣ်ခီဟ့ၣ်နီၤ ပှၤအိၣ်လၢအမဲရကၤ Australia, Canada, Sweden တကးဒံးဘၣ်လၢယိၤကီၢ်တၢ်လီၢ်အါပူၤ ဘူၣ်သကိးဘါသကိးလၢပထံပကီၢ်လီၤပူၤ တၢ်လီၢ်တနီၤဒီးဝ့ၢ်တကူၣ် အဝဲသ့ၣ်တဖၣ်ဘါယွၤတသ့ဘါသကိးတၢ်ဒီးပှၤ, ယဟးယလဲၤလၢပသံၣ် ပှၤကညီဟဲ ယဒိးတၢ်တဂ့ၤပူၤနီတဘျီဒီး သရၣ် ယသးဒိတၢ်ဃီဒီးနၤတပိာ်, ယတဲ နအိၣ်လၢဘျီ တဲသးအိၣ်လၢ Bible အံၤဒီး Bible ဒီး ယတဲ နသ့ၣ်ညါယတဲသရၣ် ပဘါသကိးနၤကိးမုၢ် အိ ပရံသးအိၣ်ဒီး လဲၤဒီးတၢ်လီၢ်ကိးတီၤဒဲး အိ ယတဆိကမိၣ်ဘၣ်တနံၣ်နီၤ တမ့ၢ်လၢပဝဲသ့ၣ်တဖၣ်ပဃိဘၣ် အဃိယတဲယဒီပုၢ်ဝဲၢ်တၢ်ထီဘိလီၤ. ဂုာ်ကျဲးစၢး လၢယဒီပုၢ်ဝဲၢ်ကျါန့ၣ် ယဒိၣ်တၢ်တဂ့ၤဘၣ်, ဘၣ်ဆၣ်က့ ကစၢ်ယွၤပာ်ထီၣ်ထီပဝဲသ့ၣ်တဖၣ်, ကစၢ်ယွၤပာ်ထီၣ်ထီဒၣ်ပှၤလၢအဒိၣ်တၢ်တဂ့ၤလၢအသးဂ့ၤသ့ၣ်တဖၣ်လၢကစၢ်ယွၤအမဲာ်ညါလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပစံးဘျုးကစၢ်ယွၤ, အဂ့ၢ်ဒ်လဲၣ်, ထါစံးထီၣ်ပတြၢၤ ယူၢ် 47 ကိးဂၤ သိၣ်လိပှၤဒ်န့ၣ်နၤဧၢ, သိၣ်လိပှၤဒ်လဲၣ်, ပမ့ၢ်ကွၢ်ဒၣ်တဲဒၣ် သးဝံၣ်ထီၣ်ယွၤ သးဝံၣ်ထီၣ်လၢတၢ်နူပၢၢ်နၢ်ပၢၢ်အီၤ, တနံၤအံၤတုၤနနၢ်ပၢၢ်ကစၢ်ယွၤလံန့ၣ်, ကစၢ်ယွၤလၢအမၤတၢ်န့ၣ် မၤတၢ်ခီဖျိလၢနၤန့ၣ်လီၤ. အဃိန့ၣ် တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ လံာ်စီဆှံအိၣ်ဝဲဒၣ်တတီၤ ဖဲလံာ်ဧ့ၤဘြံၤ အဆၢဒိၣ် 12 န့ၣ် ပကထံၣ်ဘၣ်ဝဲဒၣ် လံာ်ဧ့ၤဘြံၤအဆၢဒိၣ် 12 အဆၢဖိ 26 တုၤလၢ 28 န့ၣ်, ကစၢ်ယွၤအကလုၢ်ကထါတဲဒၣ်လဲာ်, ယကတရူးဟီၣ်ခိၣ်အံၤ ဒီးမူခိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ဃးကဲအဆၢဒိၣ် 2 ဖဲန့ၣ် ဖျါစ့ၢ်ကီးဝဲဒၣ်, ဝံဃးကဲအဆၢဒိၣ် 2 စ့ၢ်ကီးဖျါဝဲဒၣ်, တၢ်ဂ့ၢ်တတီၤအံၤဖျါဝဲဒၣ်စ့ၢ်ကီးလၢ ကစၢ်ယွၤကတရူးဝဲဒၣ်ဟီၣ်ခိၣ်ဒီးမူခိၣ်န့ၣ်လီၤ. ခီဖျိလၢတၢ်တရူးအဃိန့ၣ် တၢ်ခဲလၢာ်ကဒံကွံာ်ဖျိကွံာ်ကလီၤပှီၢ်ကွံာ်ခဲလၢာ်ခဲဆ့ဘၣ်, တၢ်လၢတဟူးတဂဲၤဒီးကဂၢၢ်ကကျၢၤအိၣ်ဝဲဒၣ်တခါ, အန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်လၢကစၢ်ယွၤကတဲာ်ကတီၤပာ်လၢပဝဲပဂီၢ်လၢအမ့ၢ်ဝဲဒၣ်တၢ်မနုၤလဲၣ်, ကစၢ်ယွၤအတၢ်အုၣ်က့ၤခီၣ်က့ၤဒုး နတရူးအီၤထဲလဲၣ်ထဲလဲၣ်, မတၤတရူးတရူး, မတၤမး မူခိၣ်ကလူးမ့ၢ်တၢ်ဒိၣ်ထီမ့ၢ် ထုးဖးပှၤ, ကစၢ်ယွၤဒ်လဲၣ်မးတသ့ဘၣ်အဃိတနံၤညါအံၤ ဟီၣ်ခိၣ်မ့ၢ်တရူးသး မူခိၣ်မ့ၢ်တရူးသးဘၣ်ဆၣ် တနံၤအံၤပဝဲလၢပှၤသ့ၣ်ညါတၢ်အုၣ်က့ၤခီၣ်က့ၤသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်ပှၤတၢ်ဂၢၢ်တၢ်ကျၢၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် ပထူၣ်ဖျဲးထီၣ်လၢ တၢ်ဟးဂီၤလီၤထူလီၤယိာ်အဃိ ပစံးဘျုးကစၢ်ယွၤ, ပဒိးန့ၢ်တၢ်အုၣ်က့ၤခီၣ်က့ၤအဃိ ပစံးဘျုးကစၢ်ယွၤ, အဒိၣ်ကတၢၢ်န့ၣ် ဖံလံးပံး အခိၣ် 2, ဖံလံးပံးအခိၣ် 2 အဆၢဖိ 14 တုၤလၢ 15 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပမ့ၢ်ကွၢ်ဝဲဒၣ် လံာ်စီဆှံသိၣ်လိပဝဲသ့ၣ်တဖၣ် ဖံလံးပံးအခိၣ် 2 အဆၢဖိ 14, 15 န့ၣ် တဲဝဲဒၣ်ဒ်အံၤ, လၢပကဖးဒိၣ်နၤ, တၢ်ကဒူးကဒ့ၣ်တၢ်, ဒီးတၢ်ဂ့ၢ်လိာ်ဘှီလိာ်တအိၣ်ဘၣ်ဒီးမၤသုတၢ်ခဲလၢာ်, ဒ်သိးသုကကဲထီၣ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးပှၤတမၤအၢဘၣ်တၢ်ဒ်ယွၤအဖိ, ဆိဒီးတနံၤအံၤကစၢ်ယွၤအဖိန့ၣ် မ့ၢ်ပှၤသ့ၣ်တဖၣ်လၢတၢ်ကဒူးကဒ့ၣ် တၢ်ကအုကစွါ တဘၣ်သူၣ်လီၤသးလၢအပူၤဘၣ်. မ့မ့ၢ်တခီ ပဝဲသ့ၣ်တဖၣ် ဒ်ပမ့ၢ်ယွၤအဖိအသိး တၢ်အိၣ်သးခဲလၢာ်အဖီခိၣ်န့ၣ် ပဘၣ်စံးထီၣ်ပတြၢၤကစၢ်ယွၤ လၢအတၢ်ကမၣ်တအိၣ်ဘၣ်လၢ ပှၤသူၣ်က့ၣ်သးက့ၣ်ဒီးသူၣ်ကီသးကီအစိၤအကျါန့ၣ်တက့ၢ်. တနံၤအံၤပှၤသူၣ်က့ၣ်သးက့ၣ် ပှၤသူၣ်ကီသးကီအဆၢကတီၢ်န့ၣ် ယွၤအဖိတပာ်ဒံးပာ်ကမၣ်တၢ်ဘၣ်. မ့မ့ၢ်တခီစံးထီၣ်ပတြၢၤကစၢ်လၢအမၤတၢ်တီတီ ဒီးမၤဂၢၢ်မၤကျၢၤပှၤအဃိ ပစံးဘျုးကစၢ်ယွၤလၢတၢ်နူပၢၢ်နၢ်ပၢၢ်လီၤ. သၢခါတခါ ဒီးအကတၢၢ်ကထါ အကတၢၢ်တခါန့ၣ် တၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်လၢ ပစံးဘျုးကစၢ်ယွၤအခဲန့ၣ် မ့ၢ်လၢကစၢ်ယွၤဟ့ၣ်ပှၤလၢပအိၣ်ဘၣ်လၢဟ့ၣ်တၢ်အလီၢ်အဃိ ပစံးဘျုးကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်ဖဲ 2 ကရံၣ်သူး ခိၣ် 9, 2 ကရံၣ်သူး ခိၣ် 9 ဆၢဖိ 10 တုၤလၢ 15 န့ၣ် လံာ်စီဆှံလၢအသိၣ်လိပဝဲသ့ၣ်တဖၣ်န့ၣ် စံးပဝဲသ့ၣ်တဖၣ် ဒီးဒုးနၢ်ပၢၢ်ပဝဲသ့ၣ်တဖၣ်ဒ်လဲၣ်န့ၣ် ကဖးတစဲးဖိန့ၣ်လီၤ. 2 ကရံၣ်သူး ခိၣ် 9 ဆၢဖိ 10 န့ၣ်တဲလဲၣ်, ပှၤလၢအဟ့ၣ်လီၤတၢ်ချံ, ကစၢ်ယွၤဟ့ၣ်လီၤပှၤတၢ်ချံလံ. ဒ်န့ၣ်အသိးကစၢ်ယွၤဟ့ၣ်လီၤပှၤတၢ်အီၣ်လံ. ဒီးတၢ်အိၣ်မူဆူညါလၢတၢ်ဘၣ်ဘျုးစ့ၢ်ကီး ကစၢ်ယွၤဟ့ၣ်လီၤပှၤလၢနီၢ်ခိဂီၤလံ. မၤထူထီၣ်တီၤထီၣ်ပတၢ်အိၣ်မူဒီးဆိၣ်ဂ့ၤပှၤအါအါကလဲာ်အံၤန့ၣ် မ့ၢ်ဒ်သိးပကတလၢ်စ့ၢ်ကီးပစုလၢပှၤလၢအလိၣ်တၢ်မၤစၢၤ Mother Teresa ထံဝဲဒၣ်ဒူၣ်ဖိထၢဖိတဒူၣ်အီၣ်ဘၣ်အီဘၣ်နးမး အဝဲဒၣ်လဲၤဟ့ၣ်ဝဲဒၣ်ဟုသးတပြ့ၣ် ဖဲန့ၣ်အခါအိၣ်တတီၤဖိဟံၣ်ဖိဃီဖိတဂၤန့ၣ် စိာ်ထီၣ်ဝဲဒၣ်ကၠိကၠိတဖျၢၣ် ဒီးလဲၤဃဲၤတဲ Mother ခီမီကိနါလဲၤပလဲၤ လဲၤဝဲဒၣ်လၢတၢ်လီၢ်ခံအိၣ်တတီၤဖိက့ၤ နအီၣ်တအိၣ်အဃိယဲဟ့ၣ်နၤတၢ်မး. ဖဲန့ၣ်အဝဲတဲဒၣ် Mother ဝဲပအီၣ်တအိၣ်န့ၣ်အိၣ်ဒၣ်တနံၤလၢန့ၣ်တဂၤတအီၣ်ဘၣ်အိၣ်သၢသီလံအဃိပလဲၤဟ့ၣ်အီၤန့ၣ်လီၤ. ထံၣ် မ့ၢ်ပှၤသ့ၣ်တဖၣ်လၢအလိၣ်တၢ်မၤစၢၤ လၢပဝဲသ့ၣ်တဖၣ်ကစၢ်ယွၤဆိၣ်ဂ့ၤပှၤ ပဝဲပှၤခရံာ်ဖိဒုးဘၣ်ဆိၣ်ဂ့ၤတၢ်လီၤ. တၢ်အုၣ်က့ၤခီၣ်က့ၤဒီးပဒိးန့ၢ်ခီလီလီၤ. တၢ်ဆိၣ်ဂ့ၤဒီး မထိုက်မတန်ဘဲနဲ့ရ ကောင်းကြီးဆိုတာ မထိုက်လို့ရတာကွာ. အဃိသတးန့ၣ် ကောင်းကြီးစိတ်ထားမွေးဖို့လိုတယ်. တၢ်လၢစီၤမသူၡလး စီၤမဖံးဘိၡ့ၣ် အခီၣ်တဂ့ၤ, ဘၣ်ဆၣ်ပှၤတခါအံၤန့ၣ် အီၣ်ဘၣ်တၢ်လၢစီၤပၤစီၤဒၤဝံးအစီၣ်နီၤခိၣ် ကအီၣ်မ့ၤဂီၤအခီၣ်မးတဂ့ၤ ပှၤဘၣ်ဟဲယီၤ ဘၣ်ဆၣ်ပှၤတဂၤအံၤ ဖဲစီၤဒၤဝံးအဖိခွါဂဲၤဆၢထၢၣ်ထီဒါအီၤအခါန့ၣ် စီၤဒၤဝံးဘၣ်ဃ့ၢ်ဃ့ၢ်ပီၣ် စီၤဒၤဝံး အဝဲဒၣ်ဃ့ၢ်ဃ့ၢ်ကွၢ်အံၤ စီၤမဖံးဘိၡ့ၣ်မၤတပာ် အံၤ ပှၤတဂၤအံၤ ယမၤဘျုးအီၤထ့အီၣ်ဘၣ်ယၤဒီး အီၣ်ဘၣ်တၢ်အီၣ်ဒီးယၤစီၣ်နီၤခိၣ်တဖျၢၣ် အက့ၤအံၤ ထီဒါထီၣ်ယၤ တၢ်စီၤစီလူးအလံၤခွါအံၤ မတၤအီၤတဲလဲၣ် ၡံမံး တဲအါ စီၤစီလူးအလံၤခွါအံၤ နတၢ်ကပီၤနခံဧါ, စီၤဒၤဝံးသးတမုာ်ဘၣ်. ဖဲန့ၣ်န့ၣ် စီၤဒၤဝံးဟ့ၣ်ဝဲဒၣ်စီၤၡံမံး တၢ်လီၢ်လၢယဟ့ၣ်စီၤမဖံးဘိၡ့ၣ်တဝးန့ၣ် ယဟ့ၣ်နၤခဲလၢာ်ခဲဆ့လီၤ. ဖဲစီၤဒၤဝံးမၤနၢၤတၢ်ဒီးဟဲက့ၤ ဟဲက့ၤဝဲဒၣ်န့ၣ် စီၤမဖံးဘိၡ့ၣ်ဟဲသဂၢၢ်ဒီးခးဆူၣ်ခိၣ်ဆူၣ်ဒီတဂၤ စီၤမဖံးဘိၡ့ၣ်ဧၢ, ဘၣ်မနုၤအဃိနမၤနသးဒ်လဲၣ်. ယမၤဘျုးနၤ တုၤယဘၣ်ကီဘၣ်ခဲ ဘၣ်မနုၤနတပီၢ်ယခံလဲၣ်. အဝဲဒၣ်တဲဒၣ်တၢ်ကတိၤတဘီ ယဟဲ ကစၢ်ဧၢ, ဘၣ်ဆၣ်ပှၤပာ်တ့ၢ်ယၤ, မတၤပာ်တ့ၢ်အီၤ စီၤၡံမံး အတၢ်ကမၣ်ဖျါထီၣ်ခဲလၢာ်ခဲဆ့လီၤ. ဖဲန့ၣ်စီၤဒၤဝံးထးတဲကဒီးအီၤ, စီၤမဖံးဘိၡ့ၣ်ဧၢ, တၢ်လၢနဒိးန့ၢ်အီၤလၢယဟ့ၣ်နၤ ဒ်နမ့ၢ်စီၤပၤအလံၤခွါတဂၤအသိးန့ၣ်, တၢ်လၢနဒိးန့ၢ်န့ၣ် တဝးန့ၣ် ယဟ့ၣ်စီၤၡံမံးလံ. မ့မ့ၢ်ပှၤဒ်ပကသးဒိၣ် စီၤၡံမံးန့ၣ်မ့ၢ်အဝဲအပျဲၢ်, စီၤမဖံးဘိၡ့ၣ်အပျဲၢ်, ဘၣ်ဆၣ်တဲ ကစၢ်ဧၢ, ဟ့ၣ်ဟးခီခဲလၢာ်, ယဲယဂီၢ်လိၣ်လီၤ နမ့ၢ်ဟဲက့ၤလီၤ. အဝဲဒၣ်အီၣ်တၢ်ဆိၣ်ဂ့ၤနာ်က့ အသးန့ၣ် အိၣ်မူလၢတၢ်ဆိၣ်ဂ့ၤအဖီခိၣ်, ဝဲပှၤအီၣ်တၢ်ဆိၣ်ဂ့ၤဖးကွၢ်ညီတလိၤနီၤ, အအံၤမ့ၢ်တၢ်တခါလၢပဘၣ်ဘှံးက့ၤ စီၤမဖံးဘိၡ့ၣ်အသးလၢတနံၤညါအံၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပဘၣ်စံးဘျုးကစၢ်ယွၤလၢဟ့ၣ်ပှၤတၢ်ခဲလၢာ်အဃိန့ၣ် တနံၤညါအံၤ ပဝဲဘၣ်စံးဘျုးက့ၤကစၢ်ယွၤ လၢပာ်ပှၤလၢဟ့ၣ်တၢ်အလီၢ်, ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, ဟ့ၣ်လီၤသးမ့ၢ်ဂ့ၤ, ဟ့ၣ်လီၤဂံၢ်ဘါမ့ၢ်ဂ့ၤ, ပဘၣ်မၤသကိးဝဲဒၣ်န့ၣ်လီၤ. ယဖးဘၣ် NGO ဒီးပလဲၤဘၣ်ပှၤလၢအထူးပီသ့ၣ်တဖၣ် အဝဲသ့ၣ်မၤန့ၢ်စ့အါမးလီၤ. ဘၣ်ဆၣ်အဝဲသ့ၣ်ဘၣ်ဟ့ၣ်အခိၣ်တဝး ဟ့ၣ်ဝဲတက့ၢ်. အဃိသတးန့ၣ် အဝဲသ့ၣ်တဲာ်ထီၣ်ဒၣ်လၢပဒိၣ် ဒ်သိးအတိၢ်အသူတခါအံၤကကဲထီၣ်တိၢ်အဝါအဂီၢ်န့ၣ်, အဝဲဒၣ်တဲယမၤစၢၤဒၣ်ပှၤလၢထံကီၢ်တဘ့ၣ်န့ၣ် လၢဘၣ်ကွၢ်ဆၢၣ်မဲာ်ထံတၢ်ကီတၢ်ခဲ, အဃိသတးတနံၤအံၤယတဟ့ၣ်လၢအခီၣ်လၢၤဘၣ်, ယကမၤလၢ ဖဲန့ၣ်ပဒိၣ်ဆှီကွံာ်န့ၢ်အခီၣ်, ဘၣ်ဆၣ်ပထံၣ်ဘၣ်လၢတဝးဒ်ထဲဘၣ်, ဟ့ၣ်ဒၣ်ဝဲတစဲးဖိန့ၣ်လီၤ. ဘၣ်ဆၣ်အဝဲသ့ၣ်ပူၤဝဲဒၣ်ဒီးအခီၣ်န့ၣ်လီၤ. တနံၤညါအံၤတဘၣ်မ့ၢ်ဝဲဒၣ် ဒ်န့ၣ်စ့လၢ ရှါဝဲဒၣ် ငွေဖြူ ငွေမဲစု ငွေဖြူဘိ, မ့မ့ၢ်တနံၤညါအံၤ ပဝဲသ့ၣ်တဖၣ် ပကဘၣ်ဟ့ၣ်တၢ်တုၤ လၢပဝဲသ့ၣ်တဖၣ်, ပဝဲသ့ၣ်တဖၣ် မ်ပသုတဘၣ်ယိၣ်လၢပကဘၣ် အခီပညီ ပကဘၣ်ဆါတဂ့ၤ, ပဟ့ၣ်တၢ်အဃိ ပတဘၣ် အခီပညီန့ၣ် ပသုတသးအုးတဂ့ၤ. အဂ့ၢ်ဒ်လဲၣ် ကစၢ်ယွၤဟ့ၣ်တၢ်ခဲလၢာ်လၢပဂီၢ်, ဒီးမၤတၢ်ခဲလၢာ်လၢပဂီၢ်လီၤ. အဃိတနံၤညါအံၤလၢတၢ်စံးထီၣ်ပတြၢၤက့ၤကစၢ်ယွၤ လၢတနံၤညါအံၤန့ၣ် ပဝဲသ့ၣ်တဖၣ် ပကမၤအဂ့ၤကတၢၢ် အဂ့ၢ်ဒ်လဲၣ်, ပအိၣ်ဘၣ်ဒ်လၢတၢ်ဟ့ၣ်ထီၣ်တၢ်စံးဘျုး, တၢ်ဟ့ၣ်ခီဟ့ၣ်နီၤ လၢကစၢ်ယွၤအဘျုးလၢဘၣ်ပှၤလၢလၢလီၢ်လီၢ်လီၤ. ပဝဲသ့ၣ်တဖၣ် ပမ့ၢ်တဲကဲ တနံၤညါအံၤ ပကလဲၤဝဲဒၣ်လၢ Christmas white gift, ယကွၢ် white gift န့ၣ် အသီဒိၣ်နီတဘျီ အိၣ်ဒၣ်တဘၣ်နိ, တၢ်နက့ၤကွၢ်နသ့တၢ်ပူၤအီကံပှဲၤပှဲၤနာ်က့လီၤ. နဟ့ၣ်ဒၣ်ပှၤဂၤလၢနကၤအီၤဝံၤလီၤ အသီပှၤထံၣ်နါစိၤဘိ, နမ့ၢ်လဲၤလၢထံဂၤကီၢ်ဂၤတနီၤနီၤအဟံၣ်န့ၣ် နဆိကမိၣ်လၢဖနၣ်ဆဲး မ့ၢ်ဒီးခီၣ်ဖံးဒ်လဲၣ်န့ၣ် နကွၢ်အခီၣ်ဖံးန့ၣ် အိၣ်ပှဲၤဖံးဒိၣ်တဖျၢၣ်, တဲက့ၤစိာ်မီၤသရၣ်ဧၢ, အီ တၢ်အဂၤဒ်ပက့ၤစိာ်သၢ နဟ့ၣ်ပှၤလၢခီၣ်ဖံးဒ်ပစိာ်ကန့ၢ်, အဆိဒီးအဝဲသ့ၣ်ခီၣ်ဖံးန့ၣ် ဒိးဝဲအတၢ်အါကံလီၤ. ဘၣ်ဆၣ်နမ့ၢ်တဲဟ့ၣ် ဟ့ၣ်ဒၣ်ဝဲဒၣ်လၢတၢ်လၢအဒိးဝဲဝံၤ အသီဒ်တဟ့ၣ်ဘၣ်. အဃိတနံၤညါအံၤန့ၣ် ကစၢ်ယွၤတဒ်သိးပှၤဘၣ်. အဃိသတးမ့ၢ်ကွၢ် ရိမ့ၤ 9, ရိမ့ၤ 9 အဆၢဖိ 30 န့ၣ်တဲလဲၣ်, ပှၤလၢတလီခီဘၣ်အဖိခွါ, မိမိသားတော်ရင်းကို မနှမြောဘဲ သားတော်နှင့်တကွ ခပ်သိမ်းသောအရာတို့ကို သင်တော်အားပေးမည်. အဃိသတးန့ၣ် တနံၤညါအံၤ ကစၢ်ယွၤဟ့ၣ်ပှၤတၢ်တလီခီတၢ်နီတခါဘၣ်အသိးန့ၣ် အဝဲဒၣ်ဘၣ်သးလၢ ပကဟ့ၣ်ကဲဘျုးကဲဖှိၣ်စ့ၢ်ကီးပှၤလၢအဘၣ်ထွဲဒီးပှၤခဲလၢာ်ခဲဆ့အဂီၢ်န့ၣ်လီၤ. ကစၢ်ယွၤပာ်ထီၣ်ထီပှၤ လၢပမ့ၢ်ဘၣ်ပှၤန့ၢ်သါဃုာ်တၢ်ဒီးပှၤမူခိၣ်ဖိလံ. တနံၤညါအံၤ မ်ပကမ့ၢ်ပှၤလၢအဘုၣ်မူခိၣ်ဖိအသး လၢဘၣ်စံးထီၣ်ပတြၢၤကစၢ်ယွၤ ဒီးအိၣ်မူကဲဘျုးကဲဖှိၣ်န့ၣ်တက့ၢ်. အဂ့ၢ်ဒ်လဲၣ် တနံၤညါအံၤ တနံၣ်အတၢ်စံးဘျုး တၢ်ဂ့ၢ်လၢဒုးသ့ၣ်နီၣ်ထီၣ်က့ၤပှၤ စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်အသီသ့ၣ်တဖၣ်လၢခီၣ်ခါအသီ, စံးထီၣ်ပတြၢၤယွၤလၢတၢ်နူးပၢၢ်နၢ်ပၢၢ် သၢခါတခါန့ၣ် စံးဘျုးက့ၤယွၤ လၢအဟ့ၣ်ပှၤတၢ်လၢပအိၣ်ဘၣ်လၢဟ့ၣ်တၢ်အလီၢ် ခီဖျိလၢပဒိးန့ၢ်တၢ်ခဲလၢာ်ကလီလၢအီၤအသိးန့ၣ် ပကဟ့ၣ်စ့ၢ်ကီးတၢ်လၢပှၤလၢအလိၣ်, ဒီးပကမ့ၢ်ပှၤသ့ၣ်တဖၣ်လၢကဲထီၣ်စိၤဆၢကတီၢ်အနီၢ်ဒီကါ ဒီးတဘံၣ်သါသ့ၣ်တဖၣ်လၢပှၤကိးဂၤဒဲးအဂီၢ်န့ၣ် မ့ၢ်တနံၤညါအံၤ ပဒုးသ့ၣ်နီၣ်ထီၣ်က့ၤပသကိးကစၢ်ယွၤ အကလုၢ်ကထါ လၢပကလဲၤသကိးတၢ်ဆူညါ လၢတၢ်စံးဘျုးန့ၣ်လီၤ. အဂ့ၢ်လဲၣ် မ့ၢ်တၢ်ဘၣ်ကစၢ်ယွၤအသး ဒီးပသးခုလီၤကစၢ်ယွၤ ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤတနံၣ် ပှဲၤထီၣ်လံ. ပဝဲသ့ၣ်တဖၣ်ပစံးဘျုးယွၤ ဒီးပခါထီၣ်ဆူညါ လၢတၢ်စံးဘျုးန့ၣ်လီၤ. တနံၤအံၤ မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ လၢပှၤကိးကလုာ်ဒဲးခီဖျိ လၢအစံးထီၣ်ပတြၢၤကစၢ်ယွၤဃုာ်ဒီးပှၤမူခိၣ်ဖိသ့ၣ်တဖၣ် ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤ သရၣ်ဒိၣ် လၢ ဟ့ၣ်ခီဟ့ၣ်နီၤယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ လၢပအိၣ်မူအိၣ်ဂဲၤအဆၢကတီၢ် ပကဘၣ်မ့ၢ်ပှၤသ့ၣ်တဖၣ်လၢ ထီဘိတဘိယူၢ်ဃီ ဒိၣ်ထီၣ်ယိာ်ထီၣ်လၢတၢ်စံးဘျုးစံးဖှိၣ် စံးထီၣ်ပတြၢၤမၤလၤကပီၤကစၢ်ယွၤန့ၣ်လီၤ. ပယီၤဖိတၢ်ကတိၤအိၣ်ဝဲဒၣ် လၢပဆံးဆံးခါန့ၣ် ပနၢ်ဟူပူၤ နေ့မြင်ညပျောက် ဘၣ်ဆၣ်ပဒိၣ်ထီၣ်တဆီဒီးပနၢ်ဟူဘၣ်ကဒီးတၢ်ကတိၤလၢမ့ၢ်ဝဲဒၣ် နေ့မြင်နေ့ပျောက် ဒီးဒိၣ်ထီၣ်ကဒီးတဆီ ပသးပှၢ်ထီၣ်တဆီဒီး ပနၢ်ဟူဘၣ်ကဒီး တၢ်ကတိၤဟဲအါထီၣ်လၢ တမ့ၢ်နေ့လၢၤဘၣ် ခုမြင်ခုပျောက် ဘၣ်ဆၣ်သနာ်က့ အခဲအံၤ လၢပအိၣ်မူလၢဆၢကတီၢ်ခဲအံၤန့ၣ် ပနၢ်ဟူဘၣ်ကဒီး ပထံၣ်ဘၣ်ကဒီး တၢ်မၤအသးလၢအမ့ၢ်ဝဲဒၣ် မထင်မှတ်ဘဲပျောက် လၢတၢ်ဆိကမိၣ်လၢတၢ်ပာ်သူၣ်ပာ်သးအပူၤန့ၣ် ဟါမၢ်. အဃိသတးန့ၣ်ဒီး ပှၤလၢအဟါမၢ်သ့ၣ်တဖၣ် ပှၤလၢကစၢ်ယွၤကိးက့ၤအီၤသ့ၣ်တဖၣ်ဒုး မူဒါလၢပှဲၤလံ, တၢ်ခဲလၢာ်ခဲဆ့န့ၣ်ဝံၤလံ. ပဝဲလၢပအိၣ်မူဒံးသ့ၣ်တဖၣ် တနံၤညါအံၤ မ့ၢ်ပကအိၣ်မူလၢတၢ်အိၣ်မူဒ်လဲၣ်. တၢ်စံးထီၣ်ပတြၢၤကစၢ်ယွၤဒုန့ၣ် ပသုတသးပ့ၤနီၣ် နီတဘျီတဂ့ၤ. အအံၤ တနံၤညါအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတနံၤညါအံၤ တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် လၢသးအိၣ်ပာ်ဖျါန့ၣ် မ့ၢ်ဝဲဒၣ်ပညါ Liberty အဝဲဒၣ်လၢယိၤကီၢ် က့ၤတုၤလၢကစၢၢ်ခိၣ်, က့ၤတုၤဝဲဒၣ်လၢကစၢၢ်ခိၣ် က့ၤတုၤဝဲဂ့ၤဘၣ်ဘၣ်လံ. ဒီးအခဲအံၤန့ၣ် ပသ့ၣ်ညါဘၣ်လၢအလံၤမုၣ်အိၣ်ဝဲဒၣ်တဂၤ အိၣ်ဒီးသးအတၢ်ဆါ, လံၤမုၣ်ဖိတဂၤအိၣ်လၢကစၢၢ်ခိၣ် သးအတၢ်ဆါ ဘၣ်ကွၢ်ဆၢၣ်မဲာ်ဝဲဒၣ်, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါအီၤ, ပညါ Liberty အလံၤမုၣ်ဖိလၢဘၣ်ကွၢ်ဆၢၣ်မဲာ်ဒီးသးအတၢ်ဆါန့ၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါအီၤ, ဒ်န့ၣ်အသိး ပဆၢဂ့ၤဆၢဝါဘၣ် ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်မိၣ်ဘၣ်မးသ့ၣ်တဖၣ်, ပတံၤ သရၣ်လၢကစၢၢ်ထူ လၢကစၢ်ယွၤကိးက့ၤအီၤ, သရၣ်ဒိၣ်လၢကစၢၢ်ထူ ကစၢ်ယွၤကိးက့ၤအီၤ, ဟံၣ်ဖိဃီဖိဒူၣ်ဖိထၢဖိလီၤတဲာ်မ့ၢ်ဂ့ၤ, ပတံၤအဲၣ်ထံကီၢ်ပၤလၢကစၢ်ယွၤကိးက့ၤအီၤ, ညါဒီးဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်မ့ၢ်ဂ့ၤ, ယွၤကမၤလၢပှဲၤက့ၤ တၢ်လၢအလိၣ်ဒီးဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်, သးအတၢ်ဃူတၢ်ဖိးတၢ်မုာ်တၢ်ခုၣ်လၢလၢကစၢ်ယွၤ, ကစၢ်ယွၤကဆိၣ်ဂ့ၤဒီးမၤလၢပှဲၤက့ၤန့ၣ် ဆၢဂ့ၤဆၢဝါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ပတံၤသရၣ်ဒိၣ်လၢကစၢၢ်ထူန့ၣ် မုၢ်တဂီၤအံၤ 9 နၣ်ရံၣ် ပာ်ဖှိၣ်ဘါသကိးတၢ်လၢ လၢၢ်ပူၤ တၢ်ဘါယွၤသရိာ်မ့ၢ်ဝံၤဒီး ဘၣ်တၢ်ကပာ်လီၤက့ၤဒဲဟီၣ်ခိၣ်န့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဆၢဂ့ၤဆၢဝါဘၣ် ပထံပကီၢ်အံၤ တၢ်အိၣ်သးသ့ၣ်တဖၣ် ပသရၣ်ဒိၣ်လၢကဘါထုကဖၣ်ဝဲဒၣ်သ့ၣ်ညါဝဲဒၣ်လၢလၢပှဲၤပှဲၤန့ၣ်လီၤ. တနံၤညါအံၤ ပသးဟးဂီၤအလီၢ်တအိၣ်ဘၣ်. ပကစံးဘျုးဆိကစၢ်ယွၤ လၢကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်ခဲလၢာ်ခဲဆ့အဃိန့ၣ်လီၤ. ပစံးဘျုးကစၢ်ယွၤ ဒိၣ်ဒိၣ်အါအါလၢတနံၤညါအံၤ ပ live program ပှဲၤထီၣ်ဝဲဒၣ်တနံၤ ဒီးပှၤလၢမၤသကိးတၢ်သ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီး ပဆၢဂ့ၤဆၢဝါဘါထုကဖၣ် လီၤလီၤဆီဆီန့ၣ် တဟါအံၤ 4 နၣ်ရံၣ်တခီစ့ၢ်ကီး ပအိၣ်ဒီးလ့တၢ်အသီ 40 တၢ်ဘူၣ်တၢ်ဘါ ဟါ 4 နၣ်ရံၣ်တခီ တၢ်ရဲၣ်တၢ်ကျဲၤသ့ၣ်တဖၣ် ပဒိးအးလီၤဆူလၢကစၢ်ယွၤအစုပူၤ ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ ဒီးဒ်သးစီဆှံ ထိးဘၣ်ပသရၣ်ဒိၣ်အသးန့ၣ်ဒီး မုၢ်တဂီၤအံၤ ပှၤလၢကဆှၢပှၤလၢတၢ်ထုကဖၣ်ဒုးမ့ၢ်ဝဲဒၣ် ပဝဲၢ် သရၣ်ဒိၣ်က့ၤဖးန့ၣ်လီၤ. ဒီးပစံးဘျုးဆိပာ်ပသရၣ်ဒိၣ် ဒီးပဆၢဂ့ၤဆၢဝါဘၣ် သရၣ်ဒိၣ်ဒီးဟံၣ်ဖိဃီဒူဖိထၢဖိကိးဒံနီၢ်ဂၤဒဲးစ့ၢ်ကီး ပှဲၤဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤန့ၣ်လီၤ. အခဲအံၤပကရူၢ်သကိးပမီထိၣ်, ပအိၣ်ဒီးပမီထိၣ် လၢဖျါဝဲဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ပကရူၢ်အီၤမ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပကဟံးန့ၢ်တၢ်ဆၢကတီၢ်တစဲးဖိတစိၢ်ဖိ လၢပကစံးဘျုးက့ၤကစၢ်ယွၤ 1 မံးနံးဖိ မ့ၢ်ဝံၤဒီး ပသရၣ်ဒိၣ်က့ၤဖးဝဲဒၣ်ကဘါထုကဖၣ် တၢ်ထုကဖၣ်လၢပှဲၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤယွၤတက့ၢ်. လၢပှဲၤဒီးတၢ်အဲၣ်ပပၢ်စီဆှံယွၤဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်လၢပသးဒီဖျၢၣ်ညါလီၤ. ပသ့ၣ်ညါစဲဃဲၤ လၢပမ့မ့ၢ်ဖိမုၣ်ဖိခွါလၢအိၣ်မူလၢတၢ်ဂံၢ်စၢ်ဘါစၢ်နာ်က့န့ၣ်, ကစၢ်ယွၤအတၢ်အဲၣ်တလဲၤသဒၣ်ပှၤဘၣ်. အခိၣ်တလိၣ်န့ၣ် ယွၤအတၢ်အဲၣ်သ့ၣ်တဖၣ်န့ၣ် ပှဲၤလုာ်ကွံာ်လၢပှဲၤ ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. ကစၢ်ကလုၢ်ကထါသိၣ်လိပှၤ, မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး, ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. နဘျုးနဖှိၣ်အသီအိၣ်ကိးဂီၤဒဲးလီၤ. နမၤတီနကလုၢ်ဒီးပှၤလီၤတံၢ်လီၤဆဲးလီၤ. ပလီၤအဲၣ်အဃိကစၢ်ယွၤအဲၣ်ပှၤတမ့ၢ်ဘၣ်. ပတၢ်ဂ့ၤတၢ်ဝါတၢ်ကျဲးစၢးအဃိတမ့ၢ်ဘၣ်. မ့ၢ်ဒၣ်ယွၤအတၢ်အဲၣ်တခီတၢၤန့ၣ်လီၤ. မ်ဒ်န့ၣ်ဒီး ပစံးဘျုးက့ၤကစၢ်လၢပသးဒီဖျၢၣ်ညါန့ၣ်လီၤ. ဘူးတနံၤအံၤစ့ၢ်ကီး ကစၢ်ယွၤဆိၣ်ဂ့ၤပှၤ, ပမ့ၢ်တမံဘၣ် လၢလၢလီၢ်လီၢ်ဒ်နၤလၢအဂၤအသိး ခီဖျိလၢတၢ်ဆိးသီဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလၢလၢပှဲၤပှဲၤလီၤ. မံဆူၣ်မံခ့တအိၣ်ဘၣ်, ခိၣ်ဃၢနၢ်ဃၢတအိၣ်စ့ၢ်ကီးဘၣ်. အါန့ၢ်ဒိၣ်န့ၢ်န့ၣ်န့ၣ် လၢဂီၤထၢၣ် 3 အဆၢကတီၢ်န့ၣ် နဖိကစၢ်ယွၤလီၤ. ဒိးန့ၢ်ကဒီးတၢ်ခွဲးတၢ်ယာ် ဟဲဒီးရ့လိာ်ဘၣ်သးလၢမိၢ်ခရံာ်တၢ်အိၣ်ဖှိၣ်, ပပုၢ်သရၣ်ဒိၣ်, ပဖိမုၣ်ဖိခွါသရၣ်သရၣ်မုၣ်, ဒ်န့ၣ်အသိး ပမိၢ်ပပၢ် ပဒီပုၢ်ဒီဝဲၢ် ယွၤအပှၤမၤသကိးတၢ်သ့ၣ်တဖၣ် တမ့ၢ်လၢပသ့ၣ်ဆၢဖးကတီၢ်ဆိဘၣ်. ခီဖျိလၢဖံးဖိဃီဖိဒူၣ်ဖိထၢဖိလၢတၢ်လီၤမၢ် လၢမဲာ်ထံမဲာ်နိတၢ်သးအုး, ဒ်ကစၢ်ယွၤအကလုၢ်ကထါသိၣ်လိပှၤလၢ ပဘၣ်သးခုဒီးပှၤလၢအသးခု, သးအုးဒီးပှၤလၢအသးအုးအဃိန့ၣ်, ပဟဲတုၤဒီးပထံၣ်လိာ်ဘၣ်က့ၤစ့ၢ်ကီးပသးဒီးခိၣ်နၢ်မိၢ်ပၢ်သရၣ်သမါ အပှၤစီဆှံတဖၣ်, ဒီးလီၤလီၤဆီဆီတဂီၤအံၤန့ၣ် ပဟဲဘၣ်လၢကစၢ်ယွၤအခီၣ်ထံးမဲာ်ညါ လၢတၢ်လုၢ်ဟံၣ်စီဆှံအပူၤတကးဒံးဘၣ်န့ၣ် ပနာ်စဲဃဲၤလီၤ. ပတၢ်ဘူၣ်တၢ်ဘါလၢတဂီၤအံၤန့ၣ် ပအိၣ်ဒီးတၢ်ဘၣ်ထွဲလၢဟီၣ်ခိၣ်ဒီဖျၢၣ် ခီဖျိလၢပှၢ်ဘျးစဲန့ၣ်လီၤ. အဝဲန့ၣ်မ့ၢ်ယွၤအတၢ်ဆိၣ်ဂ့ၤတီနံၤလီၤ. ပှၤကညီမၤတသ့ဘၣ်, ပှၤကညီကူၣ်တဘၣ်ဘၣ်, ပှၤကညီဆိကမိၣ်စ့ၢ်ကီးတထီၣ်ဘးဘၣ်. မ့ၢ်ဒၣ်ကစၢ်ယွၤမၤတၢ်လီၤ. အဃိဒီး ကစၢ်ကလုၢ်ကထါသိၣ်လိပှၤလၢ ယွၤမၤတၢ်အဒိၣ်လၢပဂီၢ်လီၤ. တမၤတၢ်ဆံးဆံးဖိဘၣ်, တမၤတၢ်ဖဲအဘၣ်ဒးဘၣ်ဒါဘၣ်. ယွၤမၤတၢ်ဖးဒိၣ်ဖးသံလီၤ. ကစၢ်သးဘိယွၤဧၢ, မုၢ်ဂီၤနၣ်ရံၣ်အံၤ ပဟဲအိၣ်ဘၣ်လၢကစၢ်အခီၣ်ထံးမဲာ်ညါ လၢတၢ်လုၢ်စီဆှံအပူၤ, ပမ့ၢ်တထံၣ်ဘၣ်ကစၢ်ယွၤလၢပမဲာ်ချံလၢနီၢ်ခိနာ်က့န့ၣ်, ပထံၣ်ဘၣ်ကစၢ်ယွၤလၢပသးအမဲာ်ချံလီၤ. နလီၤအဲၣ်ဒိၣ်မး, ဒီးပသးခု, ပသးမုာ်, ပသးသဘျ့ဒိၣ်မး, လၢပအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါ လၢကစၢ်ယွၤအဂၢၤပူၤန့ၣ်လီၤ. အဂ့ၢ်ဒ်အံၤ, မုၢ်မဆါတနံၤအံၤန့ၣ် ပတၢ်အိၣ်မူလၢဟီၣ်ခိၣ်န့ၣ် ထဲဒၣ်တၢ်လၢအမၤကိၢ်မၤဂီၤ, ဟ့ၣ်ပှၤတၢ်ဘၣ်ယိၣ်ဘၣ်ဘှီ, ဟ့ၣ်ပှၤတၢ်သူၣ်ပျံၤသးဖုး, တၢ်ဆိကမိၣ်ဒ်ဝ့ၤဒ်ဝီၤတဖၣ်လီၤ. မ့မ့ၢ်ကစၢ်ယွၤလၢပဘါအီၤပစူၢ်က့ၤနာ်က့ၤအီၤတဂၤန့ၣ်, ဟ့ၣ်ပှၤတၢ်သူၣ်ဂၢၢ်သးကျၢၤ, တၢ်သူၣ်မံသးမုာ်, တၢ်သူၣ်ခုသးခု, ဖဲလၢပအိၣ်လၢအခီၣ်ထံးမဲာ်ညါ ဖဲလၢပရ့လိာ်ပသးဒီးနၤန့ၣ်လီၤ. အဃိန့ၣ်ဒီး တဂီၤအံၤန့ၣ် ပတၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤန့ၣ် တၢ်သဘျ့လီၤ. တၢ်တြီပကျဲတအိၣ်ဘၣ်. တၢ်မၤတံာ်တာ်ပှၤစ့ၢ်ကီးတအိၣ်ဘၣ်. ဆူလၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, ခီဖျိလၢတၢ်သူၣ်ဝံၣ်သးဆၢ လၢပဖိပလံၤတဖၣ် ပမ့ၢ်တထံၣ်ဘၣ်အီၤလၢနီၢ်ခိနာ်က့န့ၣ် နၢ်ဟူဘၣ်တၢ်သးဝံၣ်ဖိ, ဒ်န့ၣ်အသိးစ့ၢ်ကီး ပှၤဂီၢ်မုၢ်တၢ်အုၣ်ထါ, ဒ်န့ၣ်အသိးပဖိသရၣ်ပှၤပၢၤလီၢ်ဆ့ၣ်နီၤစးထီၣ်လၢတၢ်ထုကဖၣ် တဘျီဃီ ပပုၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီန့ၣ် တဂီၤအံၤန့ၣ် မ့ၢ်တၢ်လၢပသီၣ်ထီၣ်ဝဲဒၣ်ယွၤအတၢ်စုကဝဲၤ လၢပကလဲၤတၢ်လၢတၢ်ဂံၢ်ဆူၣ်ဘါဆူၣ် လၢပကမၤနၢၤတၢ်အဂီၢ်န့ၣ်လီၤ. ကစၢ်ဧၢ, နကလုၢ်နကထါမ့ၢ်တအိၣ်ဒီးပှၤလၢမုၢ်မဆါတနံၤန့ၣ် ပကလီၤဂာ်ဒၣ်ပှၤအမ့ၢ်တထံၣ်တၢ်လၢလဲၤတၢ်လၢတၢ်ခံးကျါလီၤ. ပှၤအမ့ၢ်တထံၣ်တၢ်အတၢ်လဲၤလၢတၢ်ခံးကျါန့ၣ် ထဲတၢ်ဘၣ်ယိၣ်သးအုးလီၤ. ခီဘၣ်တူၢ်သ့, လီၤဃံၤသ့, တကးဒံးဘၣ်န့ၣ် ဆူတြီလာ်န့ၣ်သ့လီၤ. အဃိဒီးပသးခုဒိၣ်မးလၢတဂီၤအံၤ ပအီၣ်ဘၣ်သးတၢ်အီၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီခီဖျိပပုၢ်သရၣ်ဒိၣ်အံၤ တၢ်စံးထီၣ်ပတြၢၤ လၢတၢ်သးဝံၣ်အသီဒီးဆူခီၣ်ခါအသီလီၤ. ဒ်န့ၣ်အသိးပဘၣ်စံးထီၣ်ပတြၢၤကစၢ်ယွၤလၢတၢ်နူၤပၢၢ်နၢ်ပၢၢ်, တၢ်နူၤပၢၢ်နၢ်ဘှါလီၤ. ပဘၣ်စံးထီၣ်ပတြၢၤကစၢ်ယွၤ လၢကစၢ်ယွၤပာ်ပှၤလၢဟ့ၣ်တၢ်အလီၢ်. ကစၢ်ဧၢ, နကလုၢ်ကထါအတၢ်မ့ၢ်တၢ်တီလၢမုၢ်ဂီၤနၣ်ရံၣ်အံၤန့ၣ် မ်ကအိၣ်စဲထီဃာ်လၢပသးအလၢာ်ဘ့ၣ်ဘၣ်အလိၤ, လၢကယဲၢ်ပှၤဒိကနၣ်တၢ်ဖိ ကိးဂၤဒဲးပသးကံၢ်ပူၤ, ဒီးထဲဒိကနၣ်ဒုးတသ့ဘၣ်. ပကဘၣ်တိၢ်န့ၢ်ဖံးဃာ်အီၤ, ဒီးပကဘၣ်ဆိကမိၣ်လၢအဂ့ၢ်, ပကဘၣ်ဂံၢ်ဘျဲၣ်အီၤ, ဒီးကဘၣ်ပိာ်ထွဲထီၣ်က့ၤ ခံစုတၢ်အိၣ်မူထွဲမၤထွဲမၤန့ၣ်ဒီး မ့ၢ်တၢ်လၢတၢ်ပဝဲန့ၣ်လီၤ. မ်ဒ်န့ၣ်ဒီး ကစၢ်ယွၤအကလုၢ်ကထါလၢပနၢ်ဟူအီၤလၢမုၢ်ဂီၤနၣ်ရံၣ်အံၤန့ၣ် ကမ့ၢ်စဲဃဲၤ သဃီၣ်ကတီၤ တၢ်စုကဝဲၤ စုဖံးခီၣ်သဃး လၢပကမူဒီးလဲၤတၢ် ဒီးမၤနၢၤတၢ်အဂီၢ်စ့ၢ်ကီးန့ၣ်တက့ၢ်. ပပၢ်စီဆှံယွၤဧၢ, ပၢၢ်လီၤပသးလၢပမ့ၢ်ဖိမုၣ်ဖိခွါဂံၢ်စၢ်ဘါစၢ်န့ၣ်လီၤ. ပလၢ်သးကညီၤပှၤ ဒိကနၣ်တၢ်ထုကဖၣ်တက့ၢ်. တဝဲတၢ်ဆိကတၢၢ်လၢမ့ၢ်တၢ်စံးဘျုးကစၢ်ယွၤန့ၣ် ပမိၢ်ခရံာ်တၢ်အိၣ်ဖှိၣ်ဆီထံးသီ စးထီၣ်လၢ 2020 နံၣ်အပူၤန့ၣ် ပတၢ်ရဲၣ်တၢ်ကျဲၤလၢအမ့ၢ် တၢ်ဘူၣ်သကိးဘါသကိးယွၤန့ၣ် တၢ်လီၢ်တနီၤနီၤဒုဒီး ပပတုာ်ဘၣ်အီၤဖဲလါမးရှး, တနီၤနီၤဟီဒုဒီးဘၣ်သ့ၣ်သ့ၣ်လၢတၢ်ဆၢကတီၢ်အဂၤန့ၣ်လီၤ. ပမိၢ်ခရံာ်တၢ်အိၣ်ဖှိၣ်တဖုန့ၣ် စးထီၣ်လၢ တၢ်ခွဲးတၢ်ယာ်လၢတၢ်ဘူၣ်သကိးဘါသကိးလၢပှၤအါဒံအါဂၤ လီၤမၢ်က့ၤအလီၢ်ခံန့ၣ် ကစၢ်ယွၤအိးထီၣ်ကဒီးတၢ်ဆိၣ်ဂ့ၤအကျဲ လီၤလီၤဆီဆီ လၢအမ့ၢ်တၢ်ဘူၣ်သကိးဘါသကိးယွၤလၢ ပှၢ်ဘျးစဲ ဒီးတၢ်ရၤလီၤဝဲဒၣ်တၢ်ကစီၣ် တၢ်ဘူၣ်သကိးဘါသကိး ဒ်န့ၣ်အသိး တၢ်သးခုကစီၣ်အတၢ်ဖံးတၢ်မၤတခါအံၤန့ၣ်ဒီး တနံၤန့ၣ် ကစၢ်ယွၤဆှၢအဝဲသ့ၣ်န့ၣ် ပှဲၤထီၣ်ဝဲဒၣ်တနံၣ်တီတီန့ၣ်လီၤ. ဒ်ပပုၢ်သရၣ်ဒိၣ်တၢ်အုၣ်သးအသိးလီၤ. စးထီၣ်လၢဝးလီၤ. ဝးကဝီၤန့ၣ်အလုၢ်အပှ့ၤတအိၣ်ဘၣ်. ဘၣ်ဆၣ်ဒီးလၢအမဲာ်ညါန့ၣ် တၢလၢအမ့ၢ်ကစၢ်ခရံာ်အအိၣ်အဃိန့ၣ် ဝးကဝီၤအလုၢ်အပှ့ၤထီၣ်လီၤ. ကစၢ်ယွၤလၢပဘါအီၤန့ၣ် တမၤန့ၢ်ပှၤတၢ်ညီညီဘှါဘှါလၢ ပကဘၣ်စးထီၣ်အီၤတၢ်ခဲလၢာ်န့ၣ်အိၣ်လၢအိၣ်ပှဲၤဘၣ်. အါစုအါဘျီန့ၣ် ကစၢ်ယွၤသိၣ်လိပှၤန့ၣ် ပတၢ်အိၣ်မူန့ၣ် တမ့ၢ်ထဲလၢဟီၣ်ခိၣ်အမဲာ်ဖံးခိၣ်ဘၣ်. လၢတၢ်ပူၤယိာ်အပူၤဒၣ်လဲာ်န့ၣ်လီၤ. မ့မ့ၢ် zero န့ၣ် ကိညၣ်ဒံး, တနီၤနီၤန့ၣ် လၢ minus zero ဒံး. စီၤယိၤသးဖိဘၣ်စးထီၣ်အတၢ်အိၣ်မူလၢ minus လၢထံပူၤ, နာ်က့န့ၣ် မုၢ်တနံၤန့ၣ် ဆံးနီၤဘၣ်လၢလီၢ်ဆ့ၣ်နီၤထူအဖီခိၣ်, အဃိဒီးတဂီၤအံၤန့ၣ် ပထံၣ်ဘၣ်စဲဃဲၤလၢမိၢ်ခရံာ်တၢ်အိၣ်ဖှိၣ် ပုၢ်သရၣ်ဒိၣ်ဖိလံၤပှၤမၤသကိးတၢ်ခဲလၢာ် လၢတၢ်ရၤလီၤတၢ်ကစီၣ်လၢပှၢ်ဘျးစဲအံၤန့ၣ် ကစၢ်ယွၤဆိၣ်ဂ့ၤ မၤပှဲၤန့ၢ်အီၤတၢ်ပီးတၢ်လီလၢလိၣ်ခဲလၢာ် ခၢဆ့တကးဒံးဘၣ်န့ၣ် ဒီပုၢ်ဒီဝဲၢ် ပှၤစူၢ်က့ၤနာ်က့ၤတၢ်ခိၣ်နၢ်သရၣ်သမါလၢတၢ်အဲၣ်ဘၣ် တၢ်လၢာ်ဘူၣ်လၢာ်စ့ခဲလၢာ်န့ၣ် မၤပှဲၤ အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. အဃိဒီးကစၢ်ယွၤအကလုၢ်ကထါသိၣ်လိပှၤလၢတၢ်လၢပမၤသ့န့ၣ်ပဘၣ်မၤ, တၢ်လၢပတသ့တဖၣ်န့ၣ် ကစၢ်ယွၤကမၤပှဲၤန့ၢ်ပှၤန့ၣ်လီၤ. န့ၣ်မ့ၢ်တၢ်မ့ၢ်တၢ်တီလီၤ. အဃိဒီးပစံးဘျုးက့ၤကစၢ်ယွၤဒိၣ်မးလၢနဆိၣ်ဂ့ၤမိၢ်ခရံာ်တၢ်အိၣ်ဖှိၣ် လီၤဆီဒၣ်တၢ်တၢ်မၤတခါအံၤ ပှဲၤထီၣ်ဝဲဒၣ်တနံၣ်တီတီ, ဒီးလၢတၢ်မၤဒ်သိးအံၤအပူၤန့ၣ်ဒီး မ့ၢ်တၢ်ကဲဘျုးကဲဖှိၣ် ဖးဒိၣ်ဖးဒိၣ် လၢပဝဲဒၣ်ဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, လၢဟီၣ်ခိၣ်ဒီဘ့ၣ်ညါန့ၣ် ပသမၢအလီၢ်တအိၣ်ဘၣ်. အဃိဒီးကစၢ်ဧၢ, တဂီၤအံၤန့ၣ် ပစံးဘျုးက့ၤနၤဒိၣ်မး, တဘျီဃီပလိၣ်ဘၣ်ဒံး လၢနကဆှၢကဒီးမိၢ်ခရံာ်တၢ်အိၣ်ဖှိၣ်လီၤဆီဒၣ်တၢ်ရဲၣ်တၢ်ကျဲၤလၢအမ့ၢ် တၢ်ရၤလီၤတၢ်ကစီၣ်လၢပှၢ်ဘျးစဲအံၤန့ၣ်တက့ၢ်. တၢ်မၤတံာ်တာ်ပှၤလၢ တၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်န့ၣ် သရၣ်ဖးဒိၣ်စီၤပီလူးသိၣ်လိပှၤလီၤ. တၢ်ကီတၢ်ခဲဒုးအိၣ်အါကံလီၤ, ပိာ်ထွဲထီၣ်အခံတခါတခါ. နာ်က့န့ၣ် ကစၢ်ယွၤအိၣ်ဒီးအတၢ်ကူၣ်ကျဲၤ လၢပဝဲဖိမုၣ်ဖိခွါခဲလၢာ်အဂီၢ်, အဃိဒီးပစံးဘျုးနၤ, တဘျီဃီန့ၣ် ပဟ့ၣ်လီၤအးလီၤက့ၤ ပမိၢ်ခရံာ်တၢ်အိၣ်ဖှိၣ်ဒီတဖုညါ လီၤဆီဒၣ်တၢ်ရဲၣ်တၢ်ကျဲၤ လၢပှၢ်ဘျးစဲဃုာ်ဒီး ပပုၢ်သရၣ်ဒိၣ် နီၢ်ကစၢ်ဒၣ်ဝဲဃုာ်ဒီး ပဒ့မုၣ်သရၣ်မုၣ်သးဘိ ဒ်န့ၣ်အသိးဖိဖိလၢကစၢ်ယွၤဟ့ၣ်န့ၢ်သါအီၤ မိၢ်မိၢ်ပၢ်ပၢ်လၢမ့ၢ်မံပှၤ ဒီးပမၤမံသရၣ်မုၣ်လၢလၢၢ်ဒိၣ်, ဒီပုၢ်ဒီဝဲၢ်ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးကိးဂၤဒဲး, မူမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ လၢာ်ဆၢလၢာ်ကတီၢ် လၢာ်ဂံၢ်လၢာ်ဘါ လၢာ်သူၣ်လၢာ်သးအသိးန့ၣ်, ဆူညါကစၢ်ယွၤကဆိၣ်ဂ့ၤက့ၤ ပပုၢ်သရၣ်ဒိၣ် တၢ်ဘၣ်ထွဲခဲလၢာ်ခဲဆ့ တဂၤလၢလီၢ်ကျဲသနၢၣ်, မူမၤလၤကပီၤဘၣ်ကစၢ်ယွၤအါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ်တက့ၢ်. ပှၤမၤသကိးတၢ်, ပခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ, ဖိမုၣ်ဖိခွါသရၣ်သရၣ်မုၣ်, ဒ်န့ၣ်အသိးပတၢ်အိၣ်ဖှိၣ်အထိၣ်မိၢ်ဟုဆီမိၢ်ပှၢ် ခ့တံၢ်ပှၤဖးခိၣ်ပီၢ်နၢ်ဒံး, ပှၤလၢအိၣ်လၢညါလဲၤလၢညါတီခိၣ်ရိၣ်မဲသ့ၣ်တဖၣ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ပှၤစူၢ်က့ၤနာ်က့ၤတၢ်လၢလီၤဘူးလီၤယံၤခဲလၢာ်, လၢခူလၢဝ့ၢ်လၢဒူလၢသဝီလၢထံဆၢကီၢ်ဆၢလၢထံဂၤကီၢ်ဂၤထံသၢဘ့ၣ်ကီၢ်သၢဘ့ၣ် တဂၤလၢလီၤအိၣ်လီၤဆိး, တဂၤလၢတၢ်ဖံးတၢ်မၤ, ကစၢ်ယွၤကံၢ်က့ၤကွၢ်က့ၤစ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲးန့ၣ်တက့ၢ်. ပပလၢၢ်ဘၣ်စဲဃဲးလၢမိၢ်ခရံာ်တၢ်အိၣ်ဖှိၣ်တဖုန့ၣ် မ့ၢ်တၢ်အိၣ်ဖှိၣ်လၢအမူလီၤ. မ့ၢ်တၢ်အိၣ်ဖှိၣ်လၢအဂံၢ်ဆူၣ်ဘါဆူၣ်လၢကျဲကိးကပၤဒဲးလီၤ. မ့ၢ်ခရံာ်တၢ်အိၣ်ဖှိၣ်လၢအိၣ်ဒီးတၢ်စီတၢ်ဆှံလီၤ. လံာ်လီၣ်ဖျါသိၣ်လိပှၤလၢတၢ်အိၣ်ဖှိၣ်နွံဖုန့ၣ်, အါတက့ၢ်တၢ်အိၣ်ဖှိၣ်န့ၣ် ဘၣ်တၢ်ဟ့ၣ်ပလီၢ်အီၤလီၤ. တၢ်အိၣ်ဖှိၣ်ဖးဒိၣ်လၢမ့ၢ်အ့းဖ့းစူးတၢ်အိၣ်ဖှိၣ်ဒၣ်လဲာ်န့ၣ်, ကစၢ်ခရံာ်ဒုးသ့ၣ်နီၣ်က့ၤအီၤလၢ အဝဲလီၤတဲာ်ကွံာ်လၢတၢ်အဲၣ်တၢ်ကွံလီၤ. အဃိန့ၣ်ဒီး ကစၢ်ဧၢ, တၢ်အိၣ်ဖှိၣ်ဒ်သိးအံၤ လၢအလီၤဂာ်ဒီးစမူရနၤ တၢ်အိၣ်ဖှိၣ် အခီပညီန့ၣ်တၢ်နၢမူ, အဃိန့ၣ်ဒီး ပနာ်စဲဃဲးလီၤ. ပမိၢ်ခရံာ်တၢ်အိၣ်ဖှိၣ်တဖုအံၤ ဆူညါန့ၣ် ကစၢ်ယွၤကဒုးကဲအဝဲသ့ၣ်တဖၣ်လၢဒိၣ်ထီၣ်ထီ လၢခရံာ်တၢ်အိၣ်ဖှိၣ်ခဲလၢာ်အမဲာ်ညါ လၢကျဲကိးကပၤဒဲး, ဒီးကဘၣ်ဆိၣ်ဂ့ၤဆိၣ်ဝါ လၢနီၢ်ခိနီၢ်သးအါန့ၢ်ဒိၣ်န့ၢ်ဒံးအလီၢ်န့ၣ် ပသမၢအလီၢ်တအိၣ်ဘၣ်. ဖ့ၣ်လီၤအးလီၤက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုလၢယွၤအစုပူၤစ့ၢ်ကီးန့ၣ်လီၤ. ကစၢ်ဧၢ, ဒ်န့ၣ်အသိးလီၤ. တဂီၤအံၤ ပတၢ်ထုကဖၣ်အဂ့ၢ် လီၤဆီဒၣ်တၢ်ပဝဲၢ်မုၣ်တဂၤ လၢမဲာ်ဆှးဒီးက့ၤဆူကစၢၢ်ခိၣ်က့ၤဘၣ်ဝဲဂ့ၤဂ့ၤဘၣ်ဘၣ် လၢကစၢ်ယွၤအတၢ်စိာ်ဆှၢအဃိန့ၣ် တၢ်ဘျုးလီၤ. ဒီးပနၢ်ဟူကဒီးလၢလံာ်မုၢ်ဖိတဂၤဟီန့ၣ် အိၣ်ဒီးလၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. လိၣ်ဘၣ်ယွၤအတၢ်ဆိၣ်ဂ့ၤလီၤ. တသ့ဒီးပှၤကညီဒုးအိၣ်လီၤ. တသ့ဒီးကစၢ်ယွၤန့ၣ် တအိၣ်နီတမံၤဘၣ်. အဃိန့ၣ်ဒီးကစၢ်ဧၢ, မုၢ်မဆါတနံၤပထံၣ်ဘၣ်စဲဃဲး လၢတၢ်ဆူးတၢ်ဆါန့ၣ်အိၣ်ဝဲဒၣ်အကလုာ်ကလုာ် လၢအဘၣ်ဝဲဒၣ်ပဖိပလံၤသ့ၣ်တဖၣ်န့ၣ်လီၤ. တၢ်ကူစါယါဘျါဒုဒီးအိၣ်ကစီဒီ သ့ၣ်ဂံၢ်ဝၣ်စဲ ကသံၣ်ခးဖီၣ်အကလုာ်ကလုာ် လၢဘၣ်တၢ်ဆိးကါအီၤဒံးဘီနီၣ်ထီၣ်သ့ၣ်တဖၣ်လီၤ. ကစၢ်ဧၢ, တၢ်ခဲလၢာ်ခဲဆ့ဒုဒီးမ့ၢ်တၢ်အဂ့ၤကစီဒီန့ၣ်လီၤ. နာ်က့န့ၣ် တၢ်မၤဘျါက့ၤတၢ်ဆူးတၢ်ဆါအီၤဒီး မ့ၢ်ဒၣ်နတၢ်စိနတၢ်ကမီၤန့ၣ်လီၤ. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသိၣ်လိပှၤလီၤတံၢ်လီၤဆဲးလီၤ. ပှၤလၢကစၢ်ခရံာ်ထိးဘၣ်အီၤ, ပှၤလၢအထိးဘၣ်ကစၢ်ခရံာ်သ့ၣ်တဖၣ်န့ၣ် ဘျါက့ၤကိးဂၤဒဲးလီၤ. ဒ်န့ၣ်အသိးစ့ၢ်ကီး တၢ်မၢဖိ လၢအမ့ၢ် ကစၢ်ယွၤအတၢ်ခ့တၢ်ပှၤသ့ၣ်တဖၣ်နာ်က့န့ၣ် အိၣ်ဒီးတၢ်စိတၢ်ကမီၤ ယီၢ်တကိး, ဒ်န့ၣ်အသိးအကဒုဒၣ်လဲာ်လၢအဘၣ်ပှၤဆါန့ၣ်ဘျါလီၤ. အဃိန့ၣ်ဒီးကစၢ်ဧၢ, ပဖိမုၣ်ဖိဆံးတဂၤအံၤလၢတၢ်လီၢ်အယံၤ, လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤန့ၣ် ကစၢ်ယွၤကသ့ၣ်နီၣ်ထီၣ်က့ၤအီၤ, ပာ်ထီၣ်နစုစီဆှံလၢအလိၤဒီးလူလီၤတၢ်ဆိၣ်ဂ့ၤ, လၢပှၤကညီမဲာ်ညါမ့မ့ၢ်တၢ်ကီတၢ်ခဲနာ်က့န့ၣ် ကစၢ်ယွၤအမဲာ်ညါတမ့ၢ်တၢ်နီတမံၤဘၣ်အဃိဒီး လီၣ်ဖျါထီၣ်က့ၤနစိနကမီၤ, ဟ့ၣ်က့ၤအီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, လၢတၢ်ဂ့ၤအံၤအဃိန့ၣ် ပကစံးထီၣ်ပတြၢၤမၤလၤကပီၤဘၣ်က့ၤနၤ အါန့ၢ်ဒိၣ်န့ၢ်ဒံးအလီၢ် မၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, လီၤလီၤဆီဆီလီၤ. ပမၤန့ၢ်ဘၣ်တၢ်ကစီၣ်လၢ မဟါကၢၣ်မုၢ်ဆါခီ, လီၤဆီဒၣ်တၢ်ပတံၤအထံကီၢ်ပၤ, ကစၢ်ယွၤဘၣ်အသးကိးက့ၤအီၤ, ပာ်လီၤတဲာ်ကွံာ်ဟံၣ်ဖိဃီဖိဒူၣ်ဖိထၢဖိ, အဃိဒီးပဟဲတုၤ, ဒီးဖဲလၢပဟဲတုၤန့ၣ် ပနၢ်ဟူဘၣ်ကဒီးလၢပဝဲၢ်သရၣ်ဒိၣ် လၢကစၢၢ်ထူနီၢ်ကစၢ်ဒၣ်ဝဲ ကစၢ်ယွၤကိးက့ၤအီၤ ဒီးလၢမ့မ့ၢ်လၢပဟီၣ်ခိၣ်တၢ်ဆိကမိၣ်ဆိကမးဒုဒီး မ့ၢ်တၢ်လီၤမၢ်ဖးဒိၣ်, ပခိၣ်ပနၢ်သ့ၣ်တဖၣ်အံၤန့ၣ် ပထံၣ်ကမှံက့ၤအီၤထီဘိလီၤ. မ့ၢ်ပှၤလၢအဲၣ်ထူအဲၣ်ယွၤ, မ့ၢ်ပှၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, မ့ၢ်ပှၤသ့ၣ်တဖၣ်လၢထဲးဂံၢ်ထဲးဘါ, မ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီ လၢပမဲာ်ညါန့ၣ်လီၤ. ပမ့ၢ်ကွၢ်က့ၤလၢသးနံၣ်လါဒုဒီး တပှၢ်ပသ့ဒံးကီးဘၣ်. လဲၤကဲက့ၤကဲဖံးကဲမၤကဲကစီဒီဒံးလီၤ. 60 အဘျဲၣ်ဘျဲၣ်ဖိလီၤ. ဘၣ်ဆၣ်ဒီးကစၢ်ဧၢ, နမၤတၢ်န့ၣ်ပနၢ်တပၢၢ်ဘၣ်. ပသ့ၣ်ညါလၢကစၢ်ယွၤမၤတၢ်န့ၣ် အကမၣ်တအိၣ်နီတခါဘၣ်. ကစၢ်ယွၤမၤတၢ်ဒီးအခီပညီတအိၣ်နာ်က့န့ၣ် တအိၣ်နီတခါဘၣ်. ကစၢ်ယွၤမၤတၢ်ဘၣ်, ကစၢ်ယွၤမၤတၢ်တီ, ကစၢ်ယွၤမၤတၢ်ဂ့ၤ, ကစၢ်ယွၤမၤတၢ်န့ၣ်အိၣ်ဒီးအခီပညီလီၤတံၢ်လီၤဆဲးလီၤ. အဃိဒီးလၢတၢ်ကီတၢ်ခဲလၢမဲာ်ထံမဲာ်နိလၢတၢ်သးအုးအပူၤဒၣ်လဲာ်န့ၣ် ပစံးဘျုးနၤလၢပသးဒီဖျၢၣ်ညါလီၤ. ပဝဲဒၣ်ပှၤခရံာ်ဖိ ဖိမုၣ်ဖိခွါပှၤစူၢ်က့ၤနာ်က့ၤတၢ် ပတၢ်အိၣ်မူအံၤန့ၣ် တကတၢၢ်လၢဟီၣ်ခိၣ်ဘၣ်. ပအိၣ်မူလၢဟီၣ်ခိၣ်န့ၣ်မ့ၢ်ဒၣ်တၢ်အကဒုလီၤ. မ့မ့ၢ်လၢတၢ်သံပူၤကွံာ်အလီၢ်ခံန့ၣ် ပတၢ်အိၣ်မူန့ၣ် မ့ၢ်ဝဲဒၣ်မဲာ်သကိးမဲာ်လီၤ. ပကထံၣ်ဘၣ်ကစၢ်ခရံာ်လၢမဲာ်သကိးမဲာ်လီၤ. ပစးထီၣ်ပတၢ်အိၣ်မူခံပတီၢ်တပတီၢ်အသီလီၤ. အဃိန့ၣ်ဒီး မ့ၢ်ဆိကမိၣ်လၢဟီၣ်ခိၣ်ဒုးသးအုး, မ့ၢ်ဆိကမိၣ်လၢမူခိၣ်ဒုးသးခုပသံလီၤ. တၢ်လီၢ်အဝဲန့ၣ်န့ၣ် နကက့ၤအိၣ်ဘၣ်အီၤန့ၣ် မ့တမ့ၢ်လၢကစၢ်ယွၤအတၢ်အဲၣ်ခီဖျိလၢကစၢ်ခရံာ်န့ၣ် မတၤမးကျဲးစၢးတန့ၢ်ဘၣ်. လံာ်ရိမ့ၤ 6:23 သိၣ်လိပှၤလီၤတံၢ်လီၤဆဲးလီၤ. တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်အုၣ်က့ၤခီၣ်က့ၤပှၤခီဖျိ ပကစၢ်ခရံာ်လီၤ. ကစၢ်ဧၢ, သးသမူသ့ၣ်တဖၣ်အံၤန့ၣ် အိၣ်က့ၤလၢကစၢ်အခီၣ်ထံးမဲာ်ညါလံ. အဃိဒီး ပၢၢ်လီၤတူၢ်လိာ်တၢ်ဘၣ်ယွၤအသး, ပစံးဘျုးနၤလီၤ. တမံၤ ဖံးဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်တဖၣ် ဒ်ပအိၣ်ဒီး ဟီၣ်ခိၣ်အန့ဆၢၣ် လၢပသူၣ်အုးသးအုးသ့, ပမဲာ်ထံလီၤသ့, ပသးဘၣ်ဒိသ့ဒုဒီး ကစၢ်ဧၢ, ဝံသးစူၤမၤစၢၤဒံးပှၤတက့ၢ်. လီၤဆီဒၣ်တၢ် ပဝဲသရၣ်ဒိၣ်လၢကစၢၢ်ထူဟံၣ်ဖိဃီဖိမ့ၢ်ဂ့ၤ, ပညါအဲၣ်ထံကီၢ်မိၢ် ဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်မ့ၢ်ဂ့ၤ, တနံၤန့ၣ်တၢ်ကွၢ်ဆၢၣ်မဲာ်ကီဒိၣ်မး ဒၣ်ဝီၢ်ဖိဒၣ်ဝီၢ်ဖိ လၢအလါဖိလီၤ. လါ December 27 သီန့ၣ် ကစၢ်ယွၤကိးက့ၤပပၢ်, လါ February 4 သီန့ၣ် ပပုၢ် ယိယိဘၣ်, ဒီးခဲအံၤန့ၣ် လါမၤရှး 25 သီန့ၣ်ဒီး ကိးက့ၤကဒီးပတံၤ, အဃိဒီးဖံးဖိဃီဖိဒူၣ်ဖိထၢဖိတၢ်ကွၢ်ဆၢၣ်မဲာ်ဒုး ကီကစီဒီ နာ်က့န့ၣ် ပစံးဘျုးကစၢ်ယွၤ, ဒီးလီၤဆီဒၣ်တၢ်တၢ်ရဲၣ်တၢ်ကျဲၤလၢအိၣ်လီၤတဲာ်ဒံးတဖၣ်လၢမ့ၢ်ဒဲဟီၣ်ခိၣ် လၢကဘၣ်တၢ်ဆှၢက့ၤအီၤဆူ တံၤသကိးဟီၣ်ခိၣ်အတၢ်ရဲၣ်တၢ်ကျဲၤန့ၣ် ကစၢ်ယွၤကဆိၣ်ဂ့ၤတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ထံတမုာ်ကီၢ်တပၢဘၣ်, တၢ်သီၣ်ဝံသဲကလၤဒိၣ်မးလီၤ. ပကဟးတၢ်တပူၤတပူၤန့ၣ် ပဘၣ်ဆိကမိၣ်, ဒီးပဘၣ်ဃုသ့ၣ်ညါဆိတၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ်ဒီး ကစၢ်ဧၢ, ဝံသးစူၤ ဘၣ်ဃးဒီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်ခဲလၢာ်အံၤန့ၣ် ပအးလီၤက့ၤစ့ၢ်ကီးလၢကစၢ်အစုပူၤန့ၣ်လီၤ. နမ့ၢ်ကစၢ်ယွၤလၢအဲၣ်ပှၤသးကညီၤပှၤသူၣ်အိၣ်သးအိၣ်ပှၤမၤစၢၤပှၤလီၤ. တၢ်ဘျုးဖးဒိၣ်ဖးဒိၣ်လီၤ. ဒ်န့ၣ်အသိးကစၢ်ဧၢ, 2021 နံၣ်အပူၤအတ့န့ၣ် ပထံပကီၢ်ဒီတဘ့ၣ်ညါန့ၣ် ဘၣ်ကွၢ်ဆၢၣ်မဲာ်လဲၤခီဖျိ ဒီးထံရူၢ်ကီၢ်သဲးအတၢ်ဘၣ်ဂံာ်ဂူာ်, ထံရူၢ်ကီၢ်သဲးအတၢ်သတြီၤ, အတၢ်ဖ့ၣ်ဆၢသ့ၣ်တဖၣ် တုၤဒၣ်လဲာ်လၢထံဖိကီၢ်ဖိလၢ ဖိဒံဖိသၣ်သူၣ်ဘီၣ်သးစၢ်ဖိန့ၣ် သးသမူဘၣ်လီၤမၢ်ကွံာ်, ဘၣ်ကီဘၣ်ခဲ ဘၣ်ပျံၤဘၣ်ဖုး, ဘၣ်ဃ့ၢ်မှံဟးဖျိး ဒီးတၢ်ဒ်သိးအံၤန့ၣ် ပတဆိကမိၣ်အီၤနီတဘျီဘၣ်. နာ်က့ဒီးကဲထီၣ်အသးလံ, ဒီးကဲထီၣ်အဖၢမုၢ်ဒ်န့ၣ်လီၤ. ပှၤကညီဃုကျဲဃုကပူၤ လၢကဃ့ၢ်လီၤဘှါရှဲကွံာ်တၢ်ဂ့ၢ်ကီအဝဲအံၤ အကလုာ်ကလုာ်လီၤ. ဃ့တၢ်ဟ့ၣ်ကူၣ်ဟ့ၣ်ဖးလၢထံဒိၣ်ကီၢ်လဲၢ်အီၤလီၤ. ဃ့တၢ်ဟ့ၣ်ကူၣ်ဟ့ၣ်ဖးလၢပှၤကူၣ်ဘၣ်ကူၣ်သ့အီၤလီၤ. ထံဖိကီၢ်ဖိနာ်က့ဒီး ဒ်တၢ်သ့အိၣ်ဒီးအီၤန့ၣ် ဂဲၤပျုၢ်ဂဲၤဆှးအီၤလီၤ. ပှၤကလုာ်ခဲလၢာ်ပာ်ဖှိၣ်ထီၣ်သး, နာ်က့န့ၣ် တၢ်အစၢတဖျါဒံးတၢ်နီတမံၤဘၣ်. ကစၢ်သးဘိယွၤဧၢ, တၢ်ဂ့ၢ်တခါအံၤဒုဒီး ပမ့ၢ်ဆိကမိၣ်လၢပခိၣ်နူာ်ဒုး, ပှၤကဆိကမိၣ်တဂၤတမျိုးဒီး, ပှၤကထုးထီၣ်အစၢတဂၤတမျိုးစ့ၢ်ကီးန့ၣ်လီၤ. နာ်က့န့ၣ်ဒီး တၢ်လၢကစၢ်ယွၤမၤဝဲဟီန့ၣ် ပှၤကညီနၢ်တပၢၢ်, ပ နၢ်တပၢၢ်စ့ၢ်ကီးဘၣ်. ဒီးဒ်န့ၣ်အသိးလီၤ. လံာ်စီဆှံတၢ်မ့ၢ်တၢ်တီန့ၣ် ဖဲလၢ မူခိၣ်ကလူးသးဝံၣ်တၢ်လၢမူဖးဖီန့ၣ် မ်တၢ်အမုာ်အိၣ်ထီၣ်လၢဟီၣ်ခိၣ်တက့ၢ်. Peace will be on earth. ကစၢ်ယွၤဟဲစိာ်န့ၢ်ပှၤတၢ်ဃူတၢ်မုာ် တၢ်သူၣ်ခုသးခုလီၤ. ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤလၢ ဟီၣ်ခိၣ်ဒီတဘ့ၣ်န့ၣ် ကပှဲၤလုာ်ကွံာ်ဒီးတၢ်မုာ်တၢ်ပၢၤလီၤ. ဒ်လၢမူခိၣ်အသိးန့ၣ် မ်တၢ်ကမၤသးလၢဟီၣ်ခိၣ်ချၢစ့ၢ်ကီးန့ၣ် မ့ၢ်ပကစၢ်ခရံာ်အတၢ်သိၣ်လိပှၤလၢတၢ်ထုကဖၣ်လီၤ. နာ်က့ဒီး မုၢ်မဆါတနံၤဟီၣ်ခိၣ်တဘ့ၣ်န့ၣ် ဘၣ်မနုၤအဃိတၢ်မုာ်တၢ်ခုၣ်အိၣ်ထီၣ်ဝဲဒၣ်တသ့လဲၣ်. လံာ်မးသဲ 24 ဒုးနၢ်ပၢၢ်ပှၤ လၢပကစၢ်ခရံာ်တၢ်ဟဲခံဘျီတဘျီအဂ့ၢ်လီၤတံၢ်လီၤဆဲးလီၤ. ထံကီၢ်တဘ့ၣ်တဘ့ၣ်, ပှၤကလုာ်တကလုာ်တကလုာ် ကဒုးတၢ်ယၤတၢ်ထီဒုၣ်ထီဒါအ့ၣ်လိာ်ဆိးက့, ဟီၣ်ခိၣ်ကဟူးဝးဆှဲးဆှဲးလၢတပူၤလၢန့ၣ်တပူၤ, တၢ်အီၣ်ဝံၤအီၣ်ဃဲ တၢ်ဆါသံတသရိာ်, တၢ်သ့ၣ်တဖၣ်အံၤဒ်ဒီးတမ့ၢ်အီၤတၢ်လီၤတိၢ်လီၤဆီဘၣ်. တၢ်လၢအကဘၣ်မၤအသးလၢအနံၣ် 2000 အပူၤကွံာ် ကစၢ်ခရံာ်တဲပာ်ပှၤလီၤ. ကဘၣ်လၢထီၣ်ပှဲၤထီၣ်လီၤ. တလၢထီၣ်ပှဲၤထီၣ်တသ့ဘၣ်. မ်တမံၤဟီန့ၣ်ဒီးကစၢ်ဧၢ, လၢတၢ်ဂ့ၢ်ဒ်သိးအံၤအပူၤန့ၣ်ဒီး ပသုတကဲထီၣ် တၢ်ဆှုၣ်တၢ်မဲ လၢၢ်ဘၣ်တိၢ်တၢ်လီၤဃံၤ, တၢ်စူၢ်တၢ်ပျၢ်တဂ့ၤအဂီၢ်ဒီး ဝံသးစူၤပၢၤဃာ်က့ၤပတၢ်အိၣ်မူတက့ၢ်. ဒီးပဆၢမုၢ်လၢ်ဒီးပဃ့ဘါထုကဖၣ်ဒီးပှၤအါဂၤဘါထုကဖၣ်လီၤ. ပထံပကီၢ်တဘ့ၣ်န့ၣ် ပဟ့ၣ်လီၤလၢကစၢ်ယွၤအစုပူၤလီၤ. ကစၢ်ယွၤအဲၣ်ပှၤပထံပကီၢ်န့ၣ် ပနၢ်ပၢၢ်အီၤလီၤတံၢ်လီၤဆဲးလီၤ. သရၣ်ယူဒၤသၣ်န့ၣ် တပာ်လီၤအသးလၢကဟဲလၢကီၢ်ပယီၤအပူၤဘၣ်. ကလဲၤဆူတၢ်လီၢ်အဂၤလၢထံကီၢ်အဂၤလီၤ. နာ်က့န့ၣ် သးစီဆှံသိၣ်လိအီၤဒုးနၢ်ပၢၢ်အီၤလၢ ကဘၣ်ဟဲလၢ နုာ်လီၤဆူကီၢ်ပယီၤအပူၤလီၤ. အဝဲန့ၣ်မ့ၢ်ကစၢ်ယွၤပာ်ဖျါထီၣ်အတၢ်အဲၣ် ပဝဲဒၣ်ကီၢ်ပယီၤဖိလၢ ပကထံၣ်ဘၣ် ကစၢ်ယွၤအမ့ၢ်အတီ လၢပသးသမူန့ၣ် ကပူၤဖျဲးလၢလရာ်တၢ်စံၣ်ညီၣ်လီၤ. အဃိန့ၣ်ဒီးကစၢ်ဧၢ, တၢ်မၤအသးဒ်သိးအံၤဒုဒီး ပနာ်လီၤ. ကစၢ်ယွၤကမၤတၢ်ဆူညါတဆီဘၣ်တဆီ, ဒီးတၢ်ခဲလၢာ်န့ၣ် ပကထံၣ်ဘၣ်အီၤဖျိဖျိဖျါဖျါ, ဒီးပကစံးထီၣ်ပြးမၤလၤကပီၤဘၣ်က့ၤယွၤန့ၣ်လီၤ. မ်တမံၤ လၢတၢ်ကီတၢ်ခဲ တၢ်သဘံၣ်သဘုၣ် တၢ်ဖုၣ်ထံၣ်ဖုၣ်ထီ တၢ်အ့ၣ်လိာ်ဆိးက့ ဆံးဖးဝးလဲဒ်သိးယွၤဒုဒီး ပှၤမၤစၢၤပှၤသ့န့ၣ်မ့ၢ်အီၤလီၤ. ကစၢ်ယွၤလီၤ. ဒုးကူၣ်သ့ကူၣ်ဘၣ် ဒုးသ့ၣ်ညါနၢ်ပၢၢ်ခိၣ်နၢ် ခံကပၤလၢာ်သၢကပၤလၢာ်, ဒီးမုၢ်သ့အီၤန့ၣ် ဃုက့ၤကျဲလၢအမ့ၢ်တၢ်ထိၣ်ကဆှၣ်လီၤက့ၤသး, တၢ်မၤကပုာ်လီၤက့ၤသး, တၢ်အဲၣ်တၢ်ကွံအကျဲန့ၣ်မ့ၢ်တၢ်အဂ့ၤကတၢၢ်လီၤ. မ့မ့ၢ် တၢ်အ့ၣ်လိာ်ဆိးက့ဒီးတၢ်ထီဒုၣ်ထီဒါအီၤဒုဒီး ဟဲစိာ်ထီၣ်န့ၢ်ပှၤလၢတၢ်မဲာ်ထံမဲာ်နိတၢ်သးအုးလီၤ. ပှၤသးပှၢ်သိၣ်လိစ့ၢ်ကီးပှၤဖိလံၤဧၢ, တၢ်ဒုးန့ၣ် ပတဘၣ်ဒုးအီၤလၢတၢ်စုဆူၣ်ခီၣ်တကးဘၣ်. ပဘၣ်ဒုးအီၤလၢမ့ၢ်ဝါထံဆှံလီၤ. အခီပညီန့ၣ် ပဘၣ်ဒုးတၢ်လၢတၢ်အဲၣ်တၢ်ကွံလီၤ. မ်ဒ်န့ၣ်ဒီးကစၢ်ယွၤကဆိၣ်ဂ့ၤက့ၤပထံပကီၢ်တဘ့ၣ်အံၤ, ဒီးမ့ၢ်တတြီတၢ်ဆိၣ်ကျဲသၢပျၢၤန့ၣ် မ်တၢ်အမုာ်ကအိၣ်ထီၣ်က့ၤ, တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤလၢအဆိအချ့စ့ၢ်ကီးန့ၣ်တက့ၢ်. အဂ့ၢ်ဒ်အံၤ, ထံဖိကီၢ်ဖိ ဘၣ်ကီဘၣ်ခဲ, ဘၣ်ပျံၤဘၣ်ဖုး, ဘၣ်ယိၣ်သးအုး, ဃ့ၢ်ထီဃ့ၢ်လီၤန့ၣ်လီၤ. မၤစၢၤက့ၤပှၤတက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤစ့ၢ်ကီးပပှၤကလုာ်ဒီတကလုာ်ညါ လၢပအိၣ်လၢ ဟီၣ်ခိၣ်ဒီတဘ့ၣ်, ပနၢ်ဟူဘၣ်လၢပပှၤကလုာ်န့ၣ် ရၤလီၤအသးလၢဟီၣ်ခိၣ်ဒီဘ့ၣ်န့ၣ် တစှၤန့ၣ် ကီၢ်အဘ့ၣ် 40 ဘၣ်, ဘၣ်သ့ၣ်သ့ၣ်ကအါန့ၢ်ဒံးအနံၤဒံး အခီၣ်ထံးဒုဒီး ပဆိကမိၣ်လၢပမ့ၢ်သိလၢအစှၤတဖုလီၤ. ဘၣ်ဆၣ်ဒီး ပသ့ၣ်ညါလၢကစၢ်ယွၤအဲၣ်ပပှၤကလုာ်, ပမ့ၢ်အိၣ်မူဂံၢ်စၢ်ဘါစၢ်တခံတခါ ကနူၤကပၤဖိနာ်က့န့ၣ် ကစၢ်ယွၤတဒုးမဲာ်ဆှးပှၤဘၣ်. ကစၢ်ယွၤဆိၣ်ဂ့ၤပှၤ လၢပှၤထံပှၤကီၢ် ကစၢ်ယွၤပာ်ထီၣ်ထီအဝဲသ့ၣ်တဖၣ်, ဒီးပထံၣ်ဘၣ်လၢပခိၣ်ပနၢ်လၢလဲၤတုၤလၢထံဂုၤကီၢ်ဂၤသ့ၣ်တဖၣ်နာ်က့န့ၣ် ဂဲၤပျုၢ်ဂဲၤဆှးထဲးဂံၢ်ထဲးဘါ ဂုာ်ဆူၣ်ဖျိဆူၣ်လၢနီၢ်ခိနီၢ်သး, အဃိန့ၣ် ပပှၤကလုာ်ဘၣ်တၢ်သ့ၣ်ညါအီၤအါထီၣ်အါထီၣ်. အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ရဲၣ်တၢ်ကျဲၤန့ၣ်လီၤ. အဃိဒီးဆိၣ်ဂ့ၤက့ၤပခိၣ်ပနၢ်လၢနီၢ်ခိနီၢ်သး ခံခီခံကပၤလၢာ်, ထံကီၢ်ပဒိၣ်ပပှၢ် သိၣ်ဒူသိၣ်မှံ, ထံဖိကီၢ်ဖိလၢအိၣ်လၢလီၢ်ဘူးလီၢ်ယံၤခဲလၢာ်, လၢကစၢၢ်ကလူကျါ, လၢထံထၣ်ဆွံ, လၢခူဒိၣ်ဝ့ၢ်ထီ, လၢထံဂၤကီၢ်ဂၤ, ပှၤတကလုာ်လၢယွၤမ့ၢ်ကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါဘၣ်ဆိၣ်ဂ့ၤ. အဃိန့ၣ် ပပှၤကလုာ်အတၢ်ဆိၣ်ဂ့ၤကျဲအိၣ်ဒၣ်ထဲတဘိလီၤ. ယွၤမ့မ့ၢ်ပကစၢ်ဒီး ပမ့မ့ၢ်တၢ်န့ၢ်သါလၢကစၢ်ယွၤအဂီၢ်န့ၣ် တလိၣ်တၢ်အဂၤနီတမံၤဘၣ်, ဘၣ်ဆိၣ်ဂ့ၤလံ. လံာ်စီဆှံတဲဘၣ်ပှၤလီၤတံၢ်လီၤဆဲးလီၤ. အဃိဒီးမ်ပကမ့ၢ်ပှၤတကလုာ် လၢပကဒုးကဲကစၢ်ယွၤလၢပကစၢ်တက့ၢ်. ဒီးပကမ့ၢ်စဲဃဲၤပှၤသ့ၣ်တဖၣ်လၢပာ်လီၤပသး လၢပမ့ၢ်ယွၤအတၢ်န့ၢ်သါစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်ဘျုးဖးဒိၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါက့ၤ မိၢ်ပၢ်ဖံဖုလၢမှံတုၤပှၤတီၤ, ပှၤဆူးပှၤဆါ, မုၣ်ကမဲဖိဃဲ, ပှၤဖှီၣ်ဖိယာ်ဖိ, ဒီပုၢ်ဝဲၢ်လၢအိၣ်လၢတၢ်ဝံတၢ်ယိးအဃၢ သူၣ်အုးသးအုး မဲာ်ထံမဲာ်နိ, ဒီပုၢ်ဝဲၢ်လၢလိၣ်ဘၣ်တၢ်မၤစၢၤသ့ၣ်တဖၣ်, ဟံၣ်ဖိဃီဖိဒူၣ်ဖိထၢဖိလၢအိၣ်ဒီးတၢ်ဂ့ၢ်ကီ လၢတၢ်ရ့လိာ်ဘၣ်ထွဲ, တၢ်ဂ့ၢ်ကီလၢကျိၣ်စ့, တၢ်ဂ့ၢ်ကီလၢတၢ်ဂ့ၢ်အကလုာ်ကလုာ်လၢမုၢ်မဆါတနံၤစ့ၢ်ကီးန့ၣ် ကစၢ်ဧၢ, ဆိၣ်ဂ့ၤဘၣ်က့ၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆၢဝါက့ၤလၢ ပမိၢ်ခရံာ်တၢ်အိၣ်ဖှိၣ် အတၢ်ဖံးတၢ်မၤလၢအဘၣ်ဃးဒီး တၢ်ရၤလီၤ တၢ်ကလုၢ်ပှၤဘျးစဲ ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢအဆီၣ်ထွဲမၤစၢၤတၢ် လၢတၢ်ဟ့ၣ်ကူၣ်ဟ့ၣ်ဖး လၢတၢ်ပီးတၢ်လီ လၢတၢ်မၤဘူၣ်မၤတီၢ်န့ၣ်လီၤ. ကစၢ်ဧၢ, အဝဲသ့ၣ်တဖၣ်အတၢ်သူၣ်အိၣ်သးအိၣ်, အဝဲသ့ၣ်တဖၣ်အတၢ်ဟ့ၣ်မၤဘူၣ်မၤတီၢ် အိၣ်ဖျါလၢကစၢ်ယွၤအမဲာ်ညါသရၢၢ်ကလာ်လီၤ. ကစၢ်ယွၤအကလုၢ်ကထါသိၣ်လိပှၤလၢဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်. တဂီၤအံၤ ပပုၢ်သရၣ်ဒိၣ်သိၣ်လိစ့ၢ်ကီးပှၤ ယွၤအကလုၢ်ကထါ ပတဘၣ်ဘၣ်ယိၣ်လၢပဟ့ၣ်တၢ်အဃိန့ၣ် ပတၢ်ကစှၤလီၤတဂ့ၤ. ပန့ၢ်ဘၣ်ကလီတၢ်ဆိၣ်ဂ့ၤအဃိန့ၣ် ပကဘၣ်ဘုၣ်ဒၢဝဲဒၣ်တၢ်ဆိၣ်ဂ့ၤအစိတ်ဓာတ်အသး, တဘျီတဘျီန့ၣ် ပဟ့ၣ်တၢ်န့ၣ် ပသူၣ်ထုသးထု, ပမ့ၢ်ဟ့ၣ်တၢ်န့ၣ် ပဘၣ်ယိၣ်လၢတၢ်ကစှၤလီၤန့ၢ်ပှၤ. နာ်က့န့ၣ် လံာ်စီဆှံတဲဝဲဒၣ်လၢ ပမ့ၢ်ဟ့ၣ်တၢ်ဘျီန့ၣ် တၢ်ကဃီၣ်ဟ့ၣ်န့ၢ်ပှၤ, ဘျီတၢ်ကဂံၤဂူၤ တၢ်ကဆီၣ်တံၢ်ကမၤပှဲၤအီၤစိတရိၤ, တဲမးတလၢာ်လၢၤဘၣ်. ကစၢ်ယွၤအတၢ်ဟ့ၣ်သ့ၣ်တဖၣ်, ဒ်န့ၣ်အသိး လံာ်မၤလကံနာ်က့သိၣ်လိပှၤလၢ ယကအီၣ်ဃိထီၣ်မူခိၣ်အတၢ်ထူၣ်ဖျိ လူလီၤတၢ်ဆိၣ်ဂ့ၤတုၤလၢ နပာ်အီၤအလီၢ်တတြီၢ်ဘၣ်, သုပာ်အီၤအလီၢ်တတြီၢ်ဘၣ်. ကစၢ်ယွၤကဟ့ၣ်ပှၤတၢ်အါအါဂီၢ်ဂီၢ်လီၤ. ပသမၢအလီၢ်တအိၣ်ဘၣ်အဃိန့ၣ် ဖိမုၣ်ဖိခွါလၢတၢ်ဟ့ၣ်မၤဘူၣ်မၤတီၢ်ခဲလၢာ် တၢ်လီၤဆံးလီၤစှၤန့ၣ် ကစၢ်ယွၤကမၤပှဲၤန့ၢ်က့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်ဧၢ, တနံၤန့ၣ် ပနၢ်ဟူဘၣ်လၢ ပသမှံသပျီၤလၢ ကီၢ်ဆီထံး ကီၢ်ခိၣ်ကီၢ်နၢ်မ့ၢ်ဂ့ၤ, ပဖိမုၣ်ဖိခွါလၢတၢ်ကဟုကယာ်အကၠိမ့ၢ်ဂ့ၤ, ဒီးသမှံသပျီၤအဂုၤအဂၤနာ်က့ဒီး ကဟဲစ့ၢ်ကီးန့ၣ်လီၤ. အဃိန့ၣ်ဒီး မုၢ်မဆါတနံၤလၢတၢ်လဲၤတၢ်က့ၤအပူၤန့ၣ် တၢ်မၤအသးဒးဝီၢ်ဒးဝီၢ်လီၤ. မဲာ်ညါတပျၢ်လီၢ်ခံတထါ ထံၣ်တတုာ်ကွၢ်တဖျါဘၣ်, မဲာ်တဝးခိၣ်သးတဝးကစၢ်ဘၣ်, ခိၣ်ထံစၢ်သးနါပူၤ, ဒ်သိးပဖိသရၣ်တဲမုၢ်ကၢၢ်လီၤ. မထဲၣ်မးဘဲ တဆိကမိၣ်ဘၣ်ဒီး ဟးမၤကွံာ်လီၤ. အဃိဒီးပဃ့ကညးဆိစ့ၢ်ကီးလၢပခိၣ်ပနၢ်ဖိပလံၤသ့ၣ်တဖၣ်လၢအတၢ်ဟဲလၢကျဲစူးကပိာ်လိၤ, မူခိၣ်ကလူးစီဆှံကသူၣ်ဒဲဝးတရံး ကလဲၤဆူတၢ်လၢအမဲာ်ညါ, စဲးဖီကဟၣ်ပှၤလၢအနီၢ်သိလ့ၣ်, သးသမူလုၢ်ဒိၣ်ပှ့ၤဒိၣ်ကိးဖျၢၣ်ဒဲးလၢသိလ့ၣ်အပူၤ, ကဟဲဘၣ်ဂ့ၤဂ့ၤဘၣ်ဘၣ် တုၤမုၢ်တီၤမုၢ်, ဒီးကမၤဃံမၤလၤဘၣ်တၢ်ရဲၣ်တၢ်ကျဲၤတုၤလၢအဝံၤဝဲကဲဝဲတစုန့ၣ်, မ့ၢ်စ့ၢ်ကီးပတၢ်ဃ့သကွံာ်ကညးနၤန့ၣ်လီၤ. ပၢ်ကစၢ်ယွၤဧၢ, မုၢ်ဂီၤနၣ်ရံၣ်အံၤ, စးထီၣ်လၢပပုၢ်သရၣ်ဒိၣ်, ပဖိခွါသရၣ်, ဒီးပမၤမံၤသရၣ်မုၣ်, ပဖိမုၣ်သရၣ်မုၣ်, ဒီးပတၢ်အိၣ်ဖှိၣ်ခိၣ်နၢ် နဖိဂံၢ်စၢ်, ပှၤစီဆှံ, ပစံးဘျုးနၤဒိၣ်မးလၢမုၢ်ဂီၤအဆၢကတီၢ်န့ၣ် ကစၢ်ယွၤဒုးထွဲပခီၣ် ကစၢ်ယွၤဆှၢပှၤလၢအခီၣ်ထံးမဲာ်ညါလၢတၢ်လုၢ်စီဆှံအပူၤ, အခီပညီန့ၣ် ပစးထီၣ်ဘၣ်ပမုၢ်နံၤဒီးကစၢ်ယွၤအဃိန့ၣ် ပသးခုဒိၣ်မးလီၤ. ကစၢ်ဧၢ, ဆိၣ်ဂ့ၤက့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲးတက့ၢ်. ဒ်န့ၣ်အသိးတနံၤအံၤပတၢ်အိၣ်မူ ကစၢ်ယွၤကလုၢ်ကထါသိၣ်လိပှၤ, ပအီၣ်တၢ်မ့ၢ်ဂ့ၤ, ပအီတၢ်မ့ၢ်ဂ့ၤ, ကယဲၢ်တၢ်လၢပမၤမ့ၢ်ဂ့ၤန့ၣ် ပဘၣ်မၤအီၤလၢယွၤအလၤကပီၤအဂီၢ်လီၤ. အဃိန့ၣ်ဒီးတနံၤအံၤလၢပတၢ်အိၣ်မူလၢပသုတပီၢ်ယၢ်လီၤဘၣ်က့ၤပသးလၢတၢ်နီတမံၤန့ၣ် သးစီဆှံကစၢ် ကပၢပှၤဆှၢပှၤသိၣ်လိနုာ်လံထူၣ်စုနဲၣ်ကျဲပှၤ ပမ့ၢ်ထံၣ်တၢ်န့ၣ် ပကထံၣ်လၢအကပီၤ, ပမ့ၢ်ဆိကမိၣ်နာ်က့န့ၣ် တၢ်ဆိကမိၣ်လၢအဂ့ၤ, ပတၢ်ပာ်လီၤသးန့ၣ် ကမ့ၢ်တၢ်ဘၣ်ကစၢ်ယွၤအသး, ဒီးတၢ်လၢပမၤအီၤတဖၣ်နာ်က့န့ၣ် ကမ့ၢ်ဒၣ်ဝဲလၢယွၤအလၤကပီၤအဂီၢ်, လၢတနံၤအံၤပတၢ်အိၣ်မူ သုတကဲထီၣ်တၢ်ကလီကလီနီတမံၤတဂ့ၤအဂီၢ်န့ၣ် ကစၢ်ဧၢ, မၤစၢၤက့ၤစ့ၢ်ကီးပှၤန့ၣ်တက့ၢ်. ပစံးဘျုးနၤ, ဒီးပမုၢ်လၢ်တၢ်လၢနၤလီၤ. ဆူညါတၢ်အိၣ်မူတၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. နာ်က့န့ၣ်ဒီးပသးခုဒိၣ်မး ဒ်ပှၤကွဲးတၢ်တဂၤစံးဝဲအသိးလီၤ. မုၢ်နံၤလၢပအိၣ်မူလၢအပူၤအဝဲအံၤန့ၣ် အိၣ်ဒၣ်လၢယွၤအစုညါသးလီၤ. အဃိန့ၣ်ဒီး ပဝဲဒၣ်ဖိမုၣ်ဖိခွါခဲလၢာ် ပတမ့ၢ်ပှၤလၢအဟးကမှံနီတဂၤဘၣ်. ပအိၣ်ဒီးကစၢ်ယွၤအကလုၢ်ကထါလၢအထူၣ်စုနဲၣ်ကျဲသိၣ်လိနဲၣ်လိပှၤ. အဃိန့ၣ်ဒီးတနံၤအံၤန့ၣ် ပကမၤလၢာ်သကိး တၢ်ဆၢကတီၢ်လၢတၢ်လုၢ်ဒိၣ်ပှ့ၤဒိၣ် လၢယွၤအလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဖံးလီၤအးလီၤက့ၤမိၢ်ခရံာ်တၢ်အိၣ်ဖှိၣ်, ခိၣ်နၢ်သရၣ်သမါဖိလံၤ, ပှၤစီဆှံ, ပဟ့ၣ်လီၤအးလီၤက့ၤဖံးဖိဃီဖိဒူၣ်ဖိထၢဖိလၢတၢ်ကွၢ်ဆၢၣ်မဲာ်, ပဟ့ၣ်လီၤအးလီၤက့ၤပထံပကီၢ်ဒီတဘ့ၣ် လၢကစၢ်သးဘိယွၤအစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤပှၤတက့ၢ်. ပဃ့နၤ, တမ့ၢ်လၢပမံၤပတၢ်တီတၢ်လိၤအဃိဘၣ်. မ့မ့ၢ်ပဒိးသန့ၤထီၣ်က့ၤပသးခီဖျိထဲဒၣ်လၢပကစၢ်သးဘိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အုၣ်တၢ်သီအပူၤတက့ၢ်. ဂ့ၤဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကကျဲၤထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့ၢ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ် ပၢ်ကစၢ်ယွၤအတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီမၤမုာ်မၤစၢၤတၢ်, တၢ်အဲၣ်တၢ်ကွံတၢ်သးကညီၤ တၢ်ဆိၣ်ဂ့ၤဒီး တၢ်စိတၢ်ကမီၤလၢအသူၣ်ထီၣ်မၤဂၢၢ်မၤကျၢၤက့ၤတၢ်အိၣ်မူခၢၣ်သနၢၣ်အံၤ, မ်ကလီၤဘၣ်လၢက့ၤလၢ ပမိၢ်ခရံာ်တၢ်အိၣ်ဖှိၣ် ဒီတဖုညါစးထီၣ်လၢပုၢ်သရၣ်ဒိၣ်, ဖိမုၣ်ဖိခွါ, ပှၤမၤသကိးတၢ်တၢ်အိၣ်ဖှိၣ်ဖိလံၤပျဲၢ်ဘီ, ဃုာ်ဒီးလီၤဆီဒၣ်တၢ်ဖံးဖိဃီဖိဒူၣ်ဖိထၢဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်အုးသးအုးမဲာ်ထံမဲာ်နိတၢ်ကိၢ်တၢ်ဂီၤ လၢအိၣ်လီၤတဲာ်ခဲလၢာ်အလိၤ, တဘျီဃီကလီၤဘၣ်က့ၤစ့ၢ်ကီးလၢမုၢ်ဂီၤနၣ်ရံၣ်အံၤ, ဖိမုၣ်ဖိခွါအပှၤစီဆှံလၢပာ်စီဆှံထီၣ်သး ဘူၣ်သကိးဘါသကိးယွၤ လၢတၢ်လီၢ်ကိးပူၤကိးတီၤဒဲးအလိၤ, ဒီးပလိၤ, ဒီးဆူပပှၤကလုာ်ဒီတကလုာ်ညါအလိၤ စးထီၣ်ခဲအံၤဒီးဆူညါ, ဒီးစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.